ကဲ ကဲ ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ ခဲအံၤနီၤ ဒိၣ်စ့ YouTube channel ဟဲလီၤလၢသီတဘျီဒီးကဒီးလံနီၤ ခဲအံၤနီၤ ဒိၣ်စ့ YouTube channel ကတဲ ယူၤန့ၢ်က့ၤ မုၢ်ဂၢ်ဖါတံၢ်ပုၢ်ဝဲၢ်နီၢ်ကၠီလၢ တၢ်လဲၤခီဖျိလၢပ ထံၣ်ဘၣ်ဒီးပဖံပဖုသ့ၣ်တဖၣ်တဲပၠးပှၤတနီၤန့ၣ်လီၤ. လီၤလီၤဆဲးဆဲးဒုးခဲန့ၣ်ဒုး ဒိၣ်စ့ YouTube ကတဲပၠးဝဲဒၣ် ဘၣ်ဃးဝဲဒၣ်လၢ တၢ်လၢအပူၤကွံာ်အနံၣ်လၢအယံၤ 10, 20, 30 လံနီၤ တၢ်လၢပထံၣ်ဘၣ်လၢပမဲာ် ပနၢ်ဟူဘၣ် ဒီးပတယၢၤထီၣ်ဝဲဒၣ်ပှၤမံၤပှၤသၣ်ဘၣ်နီၤ ဒီးပတယၢၤထီၣ်စ့ၢ်ကီး ပှၤတၢ်လီၢ်တၢ်ကျဲဘၣ်နီၤ အဝဲန့ၣ်ဒုး ပှၤကိးဂၤဒဲး ဒုးနမၤလိန့ၢ်တၢ်လၢအအိၣ်သ့ဒီဒူၣ်ညါ ယအဲၣ်ဒိးတဲန့ၣ် ပှၤတဂၤဘၣ်တဂၤ ဂ့ၢ်န့ၣ်နီၤ တနီၤနီၤနမၤလိဘၣ်လၢအဂ့ၤအိၣ် တနီၤနီၤနမၤလိန့ၢ်ဘၣ်လၢ အဝဲအအၢအိၣ် တနီၤနီၤနမၤလိန့ၢ်ဘၣ်ကဲသိးယိယိဖိသ့ၣ်အိၣ်နီၤ နမၤလိန့ၢ်ဘၣ် ပမၤလိန့ၢ်ဘၣ်တၢ်ဒီဒူၣ်နီၤလၢ တဂၤဒီးတဂၤအဖီခိၣ်ဒီး ပမၤလိန့ၢ်ဘၣ်သကိးလီၤအသးနီၤ အခိၣ်ဃိန့ၣ်နီၤ ပတၢ်အိၣ်မူအံၤန့ၣ် ယအဲၣ်ဒိးတဲလၢတချုးလၢ ပပာ်လီၤတဲာ်ကွံာ်ပဒဲဟီၣ်ခိၣ်လၢ တၢ်အုၣ်တကျီၢ်အံၤဒံးဘၣ်အဆၢကတီၢ်န့ၣ်နီၤ တၢ်လၢပကမၤပာ်သ့ၣ်တဖၣ်အံၤ တၢ်လၢပကမၤသ့ၣ်တဖၣ်အံၤန့ၣ် မုၢ်ဂီၤန့ၣ် ကမ့ၢ်တၢ်လၢပကဘၣ်က့ၤ စိာ်ခီဃီၤက့ၤဝဲလၢဝၣ်ဘးခီအတၢ်စံးဆၢန့ၣ်လီၤ. အခိၣ်ဃိန့ၣ် ပှၤသးပှၢ်တဲဝဲ နမၤတၢ်ဂ့ၤဒီး နထံၣ်တၢ်ဂ့ၤ, နမၤတၢ်အၢဒီးနထံၣ်တၢ်အၢ, နမ့ၢ်မၤတၢ်အၢနက့ၤကျဲတဘၣ်ဘၣ်, ဒီးနမ့ၢ်မၤတၢ်ဂ့ၤဒီးနက့ၤကျဲကပျီ တဲဝဲန့ၣ်နီၤ. အဃိန့ၣ် ဒ်လၢအဂ့ၤဒ်လၢအဂီၢ် ပကတဲဒၣ်တထဲအံၤလီၤ, ဒီးပတဲအါဒၣ်အါလီၤ, ပကလဲၤဆူပတၢ်တဲတၢ်ဂ့ၢ်တၢ်ကျိၤလီၤ. ကဲသိးယဖံယဖုသးတဲပၠးလၢညါန့ၣ်နီၤ ဒ်ယတဲတ့ၢ်သုလီၤ, ဒ်ယမ့ၢ်ဖိသၣ်တဂၤလၢအဲၣ်ဒိးကနၣ်ပူမုၢ်နီၤ, ကနၣ်ကနၣ်မံမးလိာ်သးနီၤ, ကနၣ်ကနၣ်ဒီးသးပ့ၤနီၣ်လိာ်သးဒီး ဖဲန့ၣ်ပဖံပဖုန့ၣ် မ့ၢ်တဲယုာ်ပှၤပူန့ၣ် အဝဲမ့ၢ်ပအုၣ်လီၤ အု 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 တဲလၢအု အုတဖျၢၣ်ဒ်ယတဲတ့ၢ်သလီၤ, မ့ၢ်တသီၣ်လၢၤဘၣ်ဘျီန့ၣ် ပဖံပဖုသ့ၣ်တဖၣ် ပမုၢ်ဂၢ်ဖါတံၢ်သ့ၣ်တဖၣ်မ့ၢ်ဂ့ၤန့ၣ်နီၤ ပာ်ပတီၢ်ဝဲအပူလီၤ. တဘျီတခီၣ်န့ၣ် ပှၤဆ့ၣ်နီၤတဲသကိးတၢ်လၢမုၢ်အူပူၤခီၣ်ထံး တဲယုာ်ပှၤပူသ့ၣ်အိၣ်က့ၤနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ်နီၤ ပကလဲၤလၢပတၢ်တဲပူဒီး တၢ်တဲဝဲဒၣ်လၢပျၢၤန့ၣ်နီၤ တဝီအိၣ်ဝဲဒၣ်တဖျၢၣ်, တဝီတဖျၢၣ်န့ၣ် အိၣ်ဝဲဒၣ် တယံၤတဘူးတခူဒီးဝ့ၢ်ယလီၤ. ဘၣ်ဆၣ်ဒီးတဝီလၢတယံၤတဘူးတခူဒီးဝ့ၢ်တဖျၢၣ်အံၤန့ၣ်နီၤ, လၢအကပိာ်ကပၤန့ၣ် တဝီဖိဆံးသ့ၣ်အိၣ်ဝဲဒၣ်က့ၤ လၢကအိၣ်ပတဲနကလဲၤတမူထူၣ် နကလဲၤတနံၤကျဲ ကဘၣ်ယၤန့ၣ်တဖျၢၣ် အဃိန့ၣ် လၢတဝီတဖျၢၣ်အပူၤန့ၣ် ဟံၣ်ခိၣ်ဒုးအိၣ်ဝဲဒၣ်တအါတစှၤဘၣ်နီၤ, ကအိၣ်ဒၣ်ဖဲ 20, 30 ယၤန့ၣ် ပာ်ကဲလၢသဝီဖးဒိၣ်တဖျၢၣ်လံ ဖဲန့ၣ် ဟံၣ်ခိၣ်န့ၣ် က့ၤက့ၤလၢအဂၤကျါဒုး ကအိၣ်ဝဲဒၣ်ဖဲ 10 ဘျဲၣ်ဘျဲၣ်ယၤန့ၣ်နီၤ, တဝီခိၣ်တဖျၢၣ်န့ၣ်နီၤ, ဒီးတဝီတဖျၢၣ်န့ၣ်ဒုး ပမ့ၢ်ဘၣ်တဲဒုး အိၣ်ဝဲဒၣ်ဒီး မုၣ်ကနီၤပှၢ်တဂၤန့ၣ်နီၤ, လၢဟံၣ်ဖိဃီဖိတဒူၣ်အကျါန့ၣ် အိၣ်အဖိန့ၣ် အိၣ်ဝဲဒၣ်ဒီးမုၣ်ကနီၤပှၢ်တဂၤနီၤ, ပမ့ၢ်ဘၣ်တဲန့ၣ် မုၢ်ကွၢ်ကံတဂၤန့ၣ်ဒုး အဖိန့ၣ်အိၣ်ဒီးအသး ကဲသိးတအဲၣ်ဟံၣ်ဖိဟံၣ်ဝၤ ပှၤမ့ၢ်တဲအီၤလၢဘၣ်ဃးပိာ်တံၢ်ပိာ်ခွါ ပှၤမ့ၢ်တဲဘၣ်ဃးလၢတၢ်ဆီဟံၣ်ဆီဃီ ပှၤမ့ၢ်တဲဘၣ်ဃးလၢတၢ်အဲၣ်တူၢ်တၢ်အဲၣ်တီန့ၣ် အဝဲတစ့ၢ်ဝံၤစါဘၣ်န့ၣ် အဝဲတစ့ၢ်ဝံၤစါ လၢအနီၢ်ဆံးခါလံၤလံၤစးထီၣ်ဖဲအဝဲဒုး အသ့ၣ်ညါလီၤသးန့ၣ် အလဲၤတကၠီလၢဖၠါမုၢ်မးန့ၣ် တၢ်ပိာ်မုၣ် မ့ၢ်ဘၣ်တဲ မုၣ်ကနီၤပှၢ်တဂၤန့ၣ် ကဲသိးအမိၢ်ပၢ်တဲပၠးလၢအနီၢ်ဆံးခါန့ၣ် အဝဲ မ့ၢ်လဲၤလၢဖၠါန့ၣ် လဲၤကဲ လဲၤလၢဖၠါလဲၤလိာ်ကွဲလၢဖၠါသ့ၣ်နီၢ်ဆံးခါန့ၣ်နီၤ ဒ်ယံာ်ဒိၣ်အီၤဘျီ အဝဲလဲၤလၢဖၠါန့ၣ်နီၤ ကဲသိးလဲၤခွဲလီၤဖၠါဟါလဲၤမတၤဒုးသ့ၣ်အမုာ်မးနီၤ မ့ၢ်ဝံၤဘျီ အဝဲဒိၣ်ဒိၣ်ဒိၣ် တုၤလၢအဝဲမုၣ်ကနီၤဖိသၣ်ခွါလီၤ အဝဲမုာ်လၢကၠီလၢဖၠါလၢအဝဲယဒုးနၤဧၢ မုၣ်ကနီၤဖိသၣ်ခွါသ့ၣ်အကျါန့ၣ်နီၤ ကွ့မ့ၤကွ့ထံနီၤ သူၣ်ဝံၣ်သးဆၢနီၤ အမၤစၢၤပှၤသူၣ်က့သးပှၢ်သ့ၣ် မၤစၢၤသီဘူၣ်သီခါသ့ၣ်နီၤ မုာ်တၢ်မုာ်ဘၣ်အီၤန့ၣ်နီၤ ယံာ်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 ထီၣ်ဘျီ အဝဲဒိၣ်ဒိၣ်ဒိၣ်ဘျီ ပှၤအဝဲကဲအီၤလၢကၠီတကၢ် နၤဧၢ ကဲသိးအဝဲမၤစၢၤဘၣ်က့ၤယကန့ၣ်သ့ၣ်နီၤ လၢအကျိၤအကျဲန့ၣ် အဝဲကဲထီၣ်ဘၣ်ကၠီတကၢ်ဖယါတကၢ်ယံၤနီၤ အဝဲန့ၣ် အတအဲၣ်ဒိးဟံၣ်ဖိဟံၣ်ဝါဘၣ်နီၤ အဝဲဘၣ်ဃးတၢ်ဆီဟံၣ်ဆီဃီန့ၣ် အသူၣ်တအိၣ်သးတအိၣ်ဘၣ်နီၤ အဝဲအသးအိၣ်ယၤန့ၣ်ဃီပာ်ဃီနီၤ အဝဲသးအိၣ်ယၤန့ၣ်ဃီပာ်ဃီဒီး အဝဲ တၢ်မုာ်ဘၣ်အီၤကန့ၣ်နီၤ, ယံာ်ဘျီဒီးအစံးပၢ်လံအနၤဧၢတၢ်န့ၣ် ကဲသိးအစွဲန့ၢ်နၤဧၢဘျီန့ၣ်, အဝဲအစွဲန့ၢ်ဘျီန့ၣ် ပှၤအဝဲ အိၣ်ဖဲဖဲန့ၣ်ဒုး အဝဲရ့လိာ်သးဒီး ဖၠါသ့ၣ်မတၤဒီး သီဘူၣ်သီခါသ့ၣ်မတၤန့ၣ် တဘျီခီလဲၤ ကွ့မံၤကွ့ထံဝဲမး ဝဲန့ၣ် အဝဲ ယံာ်ယံာ်ယံာ်လီၤ အဝဲပှၢ်ထီၣ်က့ၤနၤဧၢ, အဝဲပှၢ်ထီၣ်ပှၢ်ထီၣ်လီၤယဲပှၤ အဝဲလဲၤန့ၢ်သကိးဒီးသီခါတပၤနၤ, အဝဲန့ၢ်သကိးဒီးသီခါတပၤလီၤ မၤတဲလိာ်သးဘၣ်နၢ်ဘၣ်နၢ်ယၤလဲၣ်တဲဘၣ်ဘၣ်နီၤ, ပှၤဝဲတဲဝဲဒၣ်သီခါ တၢ်လဲၤကွၢ်ဃုတၢ်လီၢ်လိၣ်သဝီအဂၤတဖျၢၣ် တၢ်လဲၤကွၢ်ဃုဝဲဒၣ်တၢ်လီၢ် လၢသဝီအဂၤတဖျၢၣ်အပူၤန့ၣ်, ဖဲန့ၣ်ပှၤကညီအိၣ်တအါတစှၤဘၣ်နီၤ, ပှၤအိၣ်ဖဲန့ၣ်သ့ၣ်တဖၣ်န့ၣ် ကၠီတအိၣ် ဖၠါတအိၣ်နီၤ, အဝဲ ကမၤဘူၣ်မၤဘါအီၤတကျၢၤဘၣ် အိၣ်လၢ အဝဲအီၣ်ဃဲၤကါတၢ်ကံၢ်တၢ်ဒွးတၢ်ကကန့ၣ်လီၤနီၤ, ပဝဲပအိၣ်ဖဲဖဲအံၤဒုး ပဖၠါဒုး အိၣ်တဖျၢၣ်, နဂုဘျီဒီး တပှဲၤသ့ၣ်မတၤ န့ၢ်သ့ၣ်မတၤအိၣ်ဖးအါညါမး တဲဝဲဒၣ်, အိၣ်တဘျုးပာ်ညါအခိၣ်ဃိန့ၣ်ဒီး မ့ၢ်သ့မ့ၢ်ဘၣ်ဒီး နန့ၢ်ဖိကျါအံၤ နမၢအီၣ်က့ၤဖၠါတဂၤဘျီဒီး နဟီဒီးနလဲၤ သူၣ်ထီၣ်က့ၤဖၠါဖဲန့ၣ်နီတဖျၢၣ်မး ကသ့ဧါ တဲဝဲ, နဆိကမိၣ်ကွၢ် ယတၢ်ထံၣ်ဒုး ယတၢ်ဃုသ့ၣ်ညါဒုး ယတၢ်လ့ၣ်လၤဒုး ပမ့ၢ်လဲၤဖဲန့ၣ်ဒုးကဂ့ၤဆိကမိၣ်န့ၣ် ဒီးအသီခါတဲအီၤဒီး တချုးပလဲၤဆီလီၤဖၠါဒံးဘၣ် တချုးပလဲၤဝဲဒုးဒံးဘၣ် ရဲၣ်ကျဲၤဒံးဘၣ်ဒီး ဘၣ်လဲၤဟးအိၣ်သကိးဆိဒူဖိသဝီဖိဖဲန့ၣ်မး မ့ၢ်အတၢ်အိၣ်သူၣ်တၢ်အိၣ်သးမ့ၢ် ဘၣ်ဃးလၢတၢ်ဘူၣ်တၢ်ဘါန့ၣ် အိၣ်ဆံးအါလဲၣ်နီၤ, ပကလဲၤသံကွၢ်သံဒိးကွၢ်ကွၢ်မး တဲဝဲဒၣ်နီၤ အၢယၤ ပကလဲၤဃုသ့ၣ်ညါဒီးဃုလ့ၣ်လၤစၢ်ကွၢ်ယၤ, ဒီးဒ်ဒီးအဝဲသ့ၣ်ဒီးအသီခါခံဂၤဒီး တဲလီၤသးဘၣ်နၢ်ဘၣ်နၢ်လီၤဒီး အဝဲ ကိးအိၣ်ဖှိၣ်ဝဲဒၣ်နဲၣ်ဖိတပှဲၤဖိသ့ၣ်မတၤဖဲဖဲန့ၣ်မး ဒီး ဒူဖိသဝီဖိသ့ၣ်မတၤဖဲဖဲန့ၣ်နီၤ သီခါကိးအိၣ်ဖှိၣ်ဝဲဘျီ သီခါတဲပၠးဝဲန့ၣ် အဝဲ တယံာ်တမီၢ်ဒုး ယၤဒုး ယအဲၣ်ဒိးဟးကသုၣ်ကသီ, ယအဲၣ်ဒိးလဲၤဟးလၢသဝီလၢအဂၤတဖျၢၣ်မးနီၤ, အခိၣ်ဃိန့ၣ်သုဝဲ သုအိၣ်တ့ၢ်လၢလီၢ်ခံဒီး ကွၢ်ထွဲဖၠါဂ့ၤဂ့ၤဘၣ်ဘၣ်ကယၤနီၤ, ဒ်လဲၣ်ဂ့ၤဒ်လီၢ်ဂီၤအံၤ မ့ၢ်ဂုာ်ဘျီလီၤဒီး ယမ့ၢ်လဲၤဒုး ယကလီၤမၢ်ပှဲၤသီလဲၣ်ဒုး ယတဲတဘၣ်ဘၣ်နီၤ, အခိၣ်ဃိန့ၣ် ဖဲတဟဲက့ၤဒီးဘၣ်ဃးဒီးဒူဖိသဝီဖိဒီးသီဘူၣ်သီခါဒီးတပူၤတပှဲၤသ့ၣ်မတၤဒီး အံးထွဲကွၢ်ထွဲကၠီဒူဖိဒူခိၣ်သဝီဃၢၤကယၤနီၤ အိၣ်ဃူအိၣ်ဖိးလိာ်သးယၤနီၤ သီခါမၢလီၤပှီၤတ့လီၤယၤန့ၣ်ဒီးဝံၤဘျီ သီခါပျၢ်က့ၤဝဲသ့ၣ်, ဒီးခါပျၢ်က့ၤအဝဲသ့ၣ်ဘျီန့ၣ် သီခါဒီးအဝဲ မုၣ်ကနီၤပှၢ်န့ၣ်ဘျီန့ၣ် ပိာ်ထီၣ်လီၤသးခံဘျီ လဲၤ ဝဲလဲၤလဲၤလဲၤဘၣ်လဲၤတနံၤကျဲနီၤ စးအီၤလဲၤလၢအီစိကပၢစိဂီၤခီဝံၤန့ၣ် ကၠိဖိန့ၣ် အဟးလီၤဘျီန့ၣ် လဲၤတုၤလၢသဝီတဖျၢၣ်န့ၣ် မုၢ်ဟါနီၤ, လဲၤဒီးသ့ၣ်ညါဝဲဒၣ်ဒီး သဝီသးပှၢ်န့ၣ် လဲၤဘျီ လဲၤနုာ်လီၤဝဲလၢသဝီသးပှၢ်ဟံၣ်န့ၣ် အဝဲလဲၤလီၤ, မုၣ်ကနီၤပှၢ်န့ၣ် လဲၤလဲၤပှဲၤပှဲၤပှဲၤလီၤလဲၤလီၤ, ဝ့ၢ်သဝီသးပှၢ်တဲကွၢ် ဝ့ၢ်သဝီသးပှၢ် သဝီသးပှၢ်ကွၢ်လီၤအီၤဒီး ဒီးမတၤတဂၤဒီးလဲၣ်နၤအံၤ အဝဲ ဟဲကိးယၤ ယတနၢ်ဟူဘူးဘၣ်အကလုၢ်ယဲနီတဘျီလဲၣ်နၤ, သဝီသးပှၢ်န့ၣ် တဲဝဲဒၣ် အဝဲမုၣ်ကနီၤပှၢ်ဒီးတဲအီၤဒီး ယၤလဲၣ်သဝီသးပှၢ်တဲဝဲဒၣ်, အဝဲ ယမ့ၢ်လၢသဝီဖးဒိၣ်တဖျၢၣ်န့ၣ် အဝဲမ့ၢ်ကၠီတကၢ်ဖဲယၤတကၢ်မး အခိၣ်ဃိန့ၣ်ဒီး အဝဲယဟဲဝဲဒၣ်လၢ သုသဝီအံၤ ယအဲၣ်ဒိးဟဲဟးအိၣ်သကိးသုသဝီမး ယအဲၣ်ဒိးဟဲကိးဝဲဒၣ်ဒီးယသီဘူၣ်သီခါ ဒီး ပအဲၣ်ဒိးဟဲဟးအိၣ်သကိးသုမး သီခါအဲၣ်ဒိးဟဲကွၢ်လီၤဖဲ နီၢ်တကၠိဖိမး အဲၣ်ဒိးဟဲ နအိၣ်မးတဲ ဒီးသဝီသးပှၢ်ဒီးသူၣ်လိာ်သးဘျၢယဲ ဒီးဟဲဒီးဟဲယၤ ပှၤန့ၣ်ညါခါန့ၣ် အဲၣ်တူၢ်တံၤတူၢ်တမှံၤနီၤ ဘျီန့ၣ်ဒုး သဝီသးပှၢ်ဒုးကိးထီၣ်န့ၢ်ဝဲဒီးအဖိသၣ်ဒီးအမါသၣ်တဲဝဲဒၣ် ဝ့ၢ်မုၢ်ပှၢ် သီခါဟဲကွၢ်လၢဟံၣ်ဒီး အဝဲဟံးန့ၢ်ချီၣ် ဒီးထံချီဖိမတၤဖိနီၤ ကွံအ့ၣ်ဖိမတၤဖိတဘျုး သဲးသၣ်တဒိးသ့ၣ်မတၤမး ဟဲပာ်လီၤမးနီၤ ဒီးဖဲန့ၣ်လီၤဒီး အဝဲတၢ်မုၢ်ပှၢ်န့ၣ် တဲဒၣ်ဝ့ၢ်ကပျးကယၤယဲဒုး ဘၣ် မၤကလဲၣ်နၤဖုပှၢ် တလိၣ်ဘၣ်တဲဝဲဒၣ် ဖဲပမၤချုးန့ၣ်ဝံၤလီၤ ဝံၤလီၤပှၤလၢညါန့ၣ် ထံၣ်န့ၢ်ဝဲဒၣ် အဝဲချီၣ်ကဲသိး မတၤလၢကိးကဲသိးလိၣ်လၣ်သိးကၠိန့ၣ်မးနီၤ အဝဲသ့ၣ်ထံၣ်န့ၢ်ဝဲချီၣ်ဘျီ အသ့ၣ်ဒါလီၤဝဲယၤနီၤ ဒါလီၤဝဲချီၣ်မ့ၢ်ဝံၤဘျီဒီး ပာ်လီၤန့ၢ်ဝဲထံချီဖိမတၤဖိ ဒီးအဝဲနီၤကွံအ့ၣ်ဒီးဘျုးသဲးသၣ်တဒိးသ့ၣ်မတၤကကန့ၣ်မးနီၤ ဖဲန့ၣ်ဘျီန့ၣ်ဒီး အဝဲ ကိးထီၣ်ဝဲသီခါန့ၣ် ကဲဒီးကဲဖုသီခါဟဲထီၣ်ကွၢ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 ်လၢဟံၣ်ပူၤတဲဝဲဒၣ် မ့ၢ်ဝံၤဘျီဒီးအဝဲ ဒီး တကးမုၢ်ပှၢ်သ့ၣ်အဝဲဒုးဒီး သုဟဲခံဂၤလီၤ ပဟဲခံဂၤလီၤမးတဲဝဲဒၣ် ဟဲထီၣ်လၢဟံၣ်ပူၤယၤတဲဝဲဒၣ် ဟဲထီၣ်ဒီးပိာ်သကိးတဲသကိးယၤ သုတၢ်ဂ့ၢ်တၢ်ကျိၤအိၣ်မနုၤလဲၣ် တဲပျးဝဲယၤ တၢ်လၢပကဘၣ်ဖံးသကိးမၤသကိး တၢ်လၢပကဘၣ်တဲသကိးပိာ်သကိးဒီးဒူ သဝီတၢ်ထီၣ်လဲၤထီၣ်လဲၤထီတကပၤမးနီၤ ခိၣ်ဃိန့ၣ်ဒီးဟဲထီၣ်ယါနီၤ, မ့ၢ်ထံၣ်လၢအဂ့ၤတကပၤဒီး ပကတဲသကိးယါနီၤ, မ့ၢ်ထံၣ်လၢလီၤဃိဒီး ပကတဲသကိးယါတဲဝဲ, ကန့ၣ်ဒီးကန့ၣ်ယါမ့ၢ်ဧါ, တဘျီန့ၣ်ဒုး အဝဲ မုၣ်ကနီၤပှၢ်ဒီး သီခါဖးဒိၣ်န့ၣ် လဲၤထီၣ်ဝဲလၢဟံၣ်ပူၤန့ၣ်နီၤ, လဲၤထီၣ်ဝဲလၢဟံၣ်ပူၤဘျီဒီး ဆ့ၣ်နီၤဘျီဒီး အီသကိးထံကျီ ပိၢ်သကိးတဲသကိးဝံၤဘျီဒီး ကဲ သဝီသးပှၢ်တဲဝဲဒၣ် နသုတၢ်ဂ့ၢ်အိၣ်မးလဲၣ်, ခဲသုတဲသ့လံနီၤ, သဝီသးပှၢ်န့ၣ်တဲဝဲဒၣ် အဝဲမုၣ်ကနီၤပှၢ်န့ၣ် တဲဝဲဒၣ်တမ့ၢ်နီတမံၤဘၣ်နီၤ, သုတဝီန့ၣ် ယဟဲတတုၤဘၣ်န့ၣ် ယဟဲတုၤဖဲအခိၣ်အဃၢၤ, ဒီးယဟဲဝဲလီၤအပူၤတစဲးတမှဲၤဘျီဒီး ယဟဲသံကွၢ်လၢလၢ ယတထံၣ်ပှၤမၤဘူၣ်မၤဘါဒၣ်ကဲသိးလၢဒဲးကၠီဒဲးဖၠၣ်, ယဟးကွၢ်ယတထံၣ်အဝဲဖံ ယတထံၣ်သရိာ် ယတထံၣ်တၢ်နီတမံၤဘၣ်နီၤ တဲဝဲဒၣ်. ယထံၣ်လၢပှၤကညီသ့ၣ်တဖၣ်အိၣ်ဖဲဖဲအံၤဒီး အဝဲအီသ့ၣ် လုၢ်တၢ်ပာ်တၢ်မ့ၢ်ဝံၤဘျီဒီး အိၣ်ကံတၢ်ကၢ်တၢ်ကဲန့ၣ်နီၤ. ယဆိကမိၣ်ဒီးသုတဝီအံၤဒုး ဖံဟးတအိၣ်ဘၣ်မ့ၢ်ဝံၤဘျီဒီးဒုး သုကအါကိးဝဲဒၣ် သရၣ်သဲးလီၤနီၤ. မ့ၢ်ကဘၣ်ယတဲန့ၣ် ကဲသိးယတၢ်ထံၣ်န့ၣ် ယဟဲဒ်ယသ့ၣ်ညါကဲန့ၣ် ဒီးသဝီသးပှၢ်တဲဝဲဒၣ်ဒီးတၢ် ပဘၣ်လဲၤတနံၤကျဲ ဒီးတဘျီခီဒီးပလဲၤတတုၤယဲၢ်ဘၣ်ယဲန့ၣ်ဒီး ပအိၣ်ဝဲဖဲအံၤဒီး ပဒူဖိသဝီခီဒီး ပမၤကဲတဘျီခီန့ၣ် လဲၤလၢကျဲဒီး အဝဲကျဲတမုာ်ကျဲတပၢၤဘၣ် တဘျီခီဒီး လၢကျဲဒီးတၢ်ဘၣ်ယိၣ်ဘၣ်ဘှီအိၣ်ယဲန့ၣ်လီၤ. ပတလဲၤမၤဘူၣ်မၤဘါကြၢးယၤသဝီဖိသဲးဒုး လဲၤဖဲန့ၣ်ဒုး တုၤအိၣ်ရီအတဲဘၣ်ဘၣ်နီၤဖဲန့ၣ် ယတဲတဘၣ်ယၤမ့ၢ်ယၤယလဲၤတုၤနီတဘျီ သဝီသးပှၢ်တဲနီၤ. အဃိန့ၣ် ယဟံၣ်ဃီတၢ်ဖံးတၢ်မၤဖဲန့ၣ် ဖဲန့ၣ်ဒုး တၢ်မုၣ်ပှၢ်တဂၤန့ၣ် တဲထီၣ်ဝဲဒၣ် ကဲသိးမုၣ်ကနီၤပှၢ်တဂၤန့ၣ် တဲထီၣ်ဝဲ ကဲမ့ၢ်ကန့ၣ်န့ၣ် အဝဲနဒူနသဝီအံၤ နအဲၣ်ဒိးသူၣ်ထီၣ်ဒီးဖၠူဒီးဖၠၣ်မ့ၢ်ဝံၤဘျီ နအဲၣ်ဒိးမၤအိၣ်ဒီးတၢ်ဘူၣ်တၢ်ဘါ ဒီးဖိသၣ်ဒိၣ်ဂ့ၤလၢလီၢ်ခံ generation သ့ၣ်မ့ၢ်ဂ့ၤ, ဒီးဖိဒံဖိသၣ်သ့ၣ်မ့ၢ်ကဲသိးကသ့ၣ်ညါက့ၤထူ ကသ့ၣ်ညါက့ၤယွၤ ကသ့ၣ်ညါက့ၤတၢ်ဘူၣ်တၢ်ဘါ ကသ့မၤသကိးတၢ် တဂၤဒီးတဂၤတဒူၣ်ဒီးတဒူၣ် ဟံၣ်ဖိဃီဖိသ့ၣ်တဖၣ်န့ၣ်နီၤ ကသ့ၣ်ညါတၢ်မၤဂ့ၤတၢ်အကျဲဒီးတၢ်မၤအၢတၢ်အကျဲန့ၣ် အဘျုးအဖှိၣ်တခါဒီးတခါန့ၣ် အဝဲ မ့ၢ်နအဲၣ်ဒိးနဒူသဝီအဝဲတၢ်ဆီတလဲသးကန့ၣ် အိၣ်ထီၣ်က့ၤဧါန့ၣ် မုၣ်ကနီၤပှၢ်န့ၣ်တဲန့ၣ်, ဒီးမုၣ်ကနီၤပှၢ်တဲန့ၣ်လီၤဒီး သဝီသးပှၢ်ဒီးနၢ်ကယီကယီ ယၢ်ခီပၤယၢ်ခီပၤလီၤဒီး တဲဝဲဒၣ်ဒီး မ့မ့ၢ်ကန့ၣ်ဒုး ပလိၣ်ဘၣ်ဝဲယၤ မ့မ့ၢ်ဒၣ်ဒီးယဟံၣ်ဖိဃီဖိတဒူၣ်ဒုး တဲဝဲဒၣ်, ဒီးဘၣ်ဆၣ်နာ်က့ဒီး ယဟံၣ်ဖိဃီဖိတဒူၣ်ဒုးတဝံၤတၢ်ဘၣ် တဲဝဲဒၣ်, ဒီးပဘၣ်ဒိထီၣ်ကျိး ဘၣ်တဲသကိးတပီၢ်တပီၢ်သကိးဒီး အဝဲသဝီဖိဒံးယၤနီၤ ဒီးသဝီဖိသ့ၣ်တဖၣ်မ့ၢ်တူၢ်လိာ်မၤသကိးဒီးပှၤမးဒီး ပဒူပသဝီတၢ်ဃူတၢ်ဖိးကအိၣ်မးနီၤ, မ့ၢ်အဝဲပကဲခိၣ်နၢ်ဒီး ပမၤယဲယဲအံၤဒုး တမ့ၢ်တၢ်အဘၣ်က့ဘၣ်မးနီၤ, ကဲကီးသဝီဖိသ့ၣ်တဖၣ်မ့ၢ်ပူထီၣ်က့ၤပှၤမ့ၢ်တဲက့ၤပှၤဒီး ပှၤကဲထီၣ်အဝဲတၢ်လီၤမဲာ်ဆှး ပတၢ်တူၢ်ဘၣ်က့ၤတခီပၤက့မးနီၤ, အဃိန့ၣ် ပတဲထီၣ်မၤတခီပၤဘၣ်နီၤ, အဃိန့ၣ်ဒီး ပကတဲသကိးကွၢ်ဒီး ဒူဖိသဝီဖိယါနီၤ, မ့ၢ်လိၣ်ဘၣ်ဝဲဒီး အဝဲ ပကတဲသကိးအသးတၢ်ယါနီၤ မ့ၢ်ဝံၤဘျီန့ၣ်ဒုး သီခါဖးဒိၣ်ဝဲဒုး ဒီးအဝဲ မုၣ်ကနီၤပှၢ်ခံဂၤန့ၣ်တဲဝဲလီၤ, မ့ၢ်ကန့ၣ် ပကကွၢ်ဆိဖဲန့ၣ်ဟံၣ်အံၤ နီၢ်တနွံကသ့ဧါ တဲဝဲဒၣ်, အဝဲဒီးတနွံဒီးနဒိထီၣ်ကျိး နတဲသကိးဒီးဒူဖိသဝီဖိ မ့ၢ်အဝဲသ့ၣ်တၢ်ထံၣ်အိၣ်ဒ်လဲၣ်, မ့ၢ်အဝဲသ့ၣ် တၢ်ဆိကမိၣ်အိၣ်ဒ်လဲၣ်, မ့ၢ်တၢ်ပာ်သူၣ်ပာ်သးအိၣ်ဒ်လဲၣ်မးနီၤ, မ့ၢ်တမံၤတမံၤဟီဒုး အတၢ်ပာ်သူၣ်ပာ်သး အတၢ်ထံၣ်သ့ၣ်တဖၣ်ဒီး အဝဲမ့ၢ်လီၤပလိာ်ဒီး ဃီဒုး ပအဲၣ်ဒိးစးထီၣ်ဆိတစဲးဖိမးနီၤ, အဃိဃိန့ၣ်ဒီး မ့ၢ်သးလၢမ့ၢ်လီၤပလိာ်ဒီး ပကက့ၤလီၤဒီး ပကတဲသကိးတၢ်ဒီး ပဒူဖိသဝီဖိဖဲန့ၣ်လီၤ, ပကတဲသကိးဒီး ပနဲၣ်ဖိတပှဲၤဖိသဲးဖဲန့ၣ်ဘျီဒီး ပမ့ၢ်ဘၣ်ဆှၢလီၤန့ၢ်သု နဲၣ်ဖိတပှဲၤဖိသ့ၣ်မတၤမ့ၢ်ဂ့ၤ, မ့ၢ်ခီဒီးပကစၢ်ဃီဒီး မ့ၢ်ဘၣ်ဟဲအိၣ်သ့ၣ်မ့ၢ်ဂ့ၤဒီး ပကဟဲယါနီၤ, မ့ၢ်ဘၣ်အိၣ်ဂၢၢ်ဆိးကျၢၤဆိ တကၠိတလီၢ်သ့ၣ်မတၤကန့ၣ်နီၤ, မ့မ့ၢ်ကန့ၣ်ဒီးကန့ၣ်ယါနီၤ, ဒီးဝီသးပှၢ်ဒီးတဝံခိၣ်ဒၢခံဃၢတ အဝဲ တပာ်တၢ်နီတမံၤက့ဘၣ်နီၤ, အဃိဃိန့ၣ်ဒီး ပှၤကဲဝဲလၢတၢ်ထံၣ်လၢအဂ့ၤတခါဒီးတူၢ်လိာ်ဝဲဒီး အဝဲဒၣ်အိၣ်ဝဲသီခါဖဲအဟံၣ်န့ၣ် တနွံဖဲန့ၣ်နီၤ, အဝဲမၢသီခါကွၢ်ဖဲဟံၣ်န့ၣ်တနွံဘျီဒီး ပှၤသဝီသးပှၢ်န့ၣ် ဒိထီၣ်ကျိးလံနီၤ, တိ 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 သဝီဖိသ့ၣ်တဖၣ်နၢ်ဟူလီၤန့ၣ် သဝီဖိန့ၣ်ဟဲလံနီၤ, ဟံၣ်တဖျၢၣ်တဂၤ တဖျၢၣ်တဂၤဟဲတုၤလၢသဝီသးပှၢ်ဟံၣ်မဲာ်ညါလီၤ, ဟဲဆ့ၣ်နီၤဘျီဒီး သဝီသးပှၢ်ဃီဒီးတၢ်ပှၤညီလၢညါန့ၣ် အဝဲသ့ၣ်မ့ၢ်တ့အဟံၣ်န့ၣ် အမဲာ်ညါန့ၣ် ဆီလီၤဝဲဒၣ်အတ့အခံဟံၣ်ခီၣ်ထီက့ၤသဝီသးပှၢ်သ့ၣ်မနုၤ, မ့ၢ်ဝံၤလီၤ ဟံၣ်ဖလးဟီဒီးအိၣ်ဘှံးသ့, မ့ၢ်ဝံၤလီၤဒီး ဟံၣ်မဲာ်ညါဟီဒီး အဝဲသ့ၣ်တ့ထီၣ်ပၠးဝဲဒီးတက့ဖိဒီး ကဲသိးတ့ထီၣ်ခိၣ်ဒုးလီၤ, မ့ၢ်ဝံၤလီၤလၢ ဆီလီၤဝဲဒၣ်ဒီး စပွဲခီၣ်ဖးထီတဖျၢၣ် အဖီခိၣ်န့ၣ် ပာ်လီၤဝဲထံချီဖိမတၤဖိ, အဃၢနံၤန့ၣ် ပာ်လီၤဝဲဒၣ်ဒီး အဝဲလီၢ်ဆ့ၣ်နီၤဖးထီတဖျၢၣ်တဖျၢၣ်တဖျၢၣ်ဘျီဒီး ပှၤဒူဖိတဝီဖိဟဲလီၤသီခါသ့ၣ်ဆ့ၣ်နီၤဖဲန့ၣ်ဘျီ တဝီသးပှၢ်န့ၣ်တဲထီၣ်ဝဲဒၣ်နီၤ, ကဲနီၤ, ဖိလံၤသ့ၣ်ယကိးဖှိၣ်သုလၢ တဂီၤညါအံၤဒုး ယအိၣ်ဒီးတၢ်အသီတခါတဲဝဲဒၣ်, အခိၣ်ဃိန့ၣ်ဒီး သုကွၢ်လၢယမဲာ်ညါအံၤဒီးသုထံၣ်လီၤတဲဝဲဒၣ်. အဝဲအံၤန့ၣ် ပကိးဝဲဒၣ်မုၢ်ဂၤမုၢ်ကနီၤပှၢ်, မ့မ့ၢ်လၢအဝဲတဂၤန့ၣ်ကိးဝဲ အဝဲတဂၤန့ၣ်သီခါနီၤ, သုကသ့ၣ်ညါလၢဖိသီခါဖးဒိၣ်လၢအအီၣ်ဖၠၣ်ဒိၣ်ကတၢၢ်လၢတဝီဖးဒိၣ်တဖျၢၣ်န့ၣ်အပူၤန့ၣ်နီၤ. အခိၣ်ဃိန့ၣ်ဒီး အဝဲသ့ၣ်ဟဲဖဲဖဲအံၤ ဟးအိၣ်သကိးပှၤ အဲၣ်ဒိးတဲပျးပှၤဘၣ်ဃးလၢ ပဒူပသဝီ ပကဆူမဲာ်ညါ ပကဘၣ်မၤဒိၣ်ထီၣ်လဲၤထီၣ်ကလဲၣ်, ဒီးဒ်သိးပကဖိမုၣ်ဖိခွါပ generation ဒီးဆူမဲာ်ညါ အတၢ်ဂ့ၤထီၣ်သ့ၣ်တဖၣ် ပကဘၣ်ဆီတလဲအီၤဒ်လဲၣ်နီၤ. တဝီဖိန့ၣ်တတဲတၢ်ဘၣ် ဒိကနၣ်ဃဲ, ကဲဘျီန့ၣ် အဝဲယၤဒုး တဝီသးပှၢ်န့ၣ် ဟ့ၣ်လီၤက့ၤတၢ်ဆၢကတီၢ်လၢ မုၣ်ကနီၤပှၢ်န့ၣ်စုပူၤနီၤ. ဒီးမုၣ်ကနီၤပှၢ်န့ၣ်စုပူၤဘျီ မုၣ်ကနီၤပှၢ်န့ၣ် တဲဝဲနီၤ, အဆိကတၢၢ်တဲဝဲဒၣ်ဒုး ဂီၤလၢဂ့ၤကိးဂၤဒဲးနီၤ, ဒူဖိသဝီဖိသ့ၣ်နီၤ, ပုၢ်ဝဲၢ်နီၢ်ကၠီသ့ၣ်ကိးဂၤဒဲးနီၤ, အဝဲ ယယူးယီၣ်ပာ်ကဲဘၣ်သုဒိၣ်မးနီၤ, လၢသုဟ့ၣ်ယၤတၢ်ဆၢကတီၢ် လၢသုဟ့ၣ်ယၤတၢ်ခွဲးတၢ်ယာ် သုဟ့ၣ်စိဟ့ၣ်ကမီၤယၤလၢ နၣ်ရံၣ်ဒီးဆၢကတီၢ်တနံၤညါအံၤ လၢယကတဲဒုးသ့ၣ်ညါဘၣ်သု လၢတၢ်လဲၤထီၣ်လဲၤထီတကပၤနီၤ. အခိၣ်ဃိဒုး တၢ်ခဲလၢာ်ခဲဆ့ဒုး ပမ့ၢ်လၢဆိကမိၣ်လၢအဂ့ၤတကပၤဒုးဂ့ၤလီၤတဲဝဲဒၣ်, ပမ့ၢ်ဆိကမိၣ်လၢတဂ့ၤဘၣ်တကပၤဒုး တမ့ၢ်အဂ့ၤနီတခါခါဘၣ် တဲဝဲဒၣ်ဒ်န့ၣ်နီၤ. မ့ၢ်ဒ်လဲၣ်အဂ့ၤဒ်လီၤဂီၤဒ်န့ၣ်ယါ, ဒီးကဲ ခဲအံၤန့ၣ်နီၤ, ယၤဒုးယဟဲဆှၢကွၢ်တၢ်လၢသုဒူသုဝီပူၤဒုး ဘၣ်ဆၣ်သနာ်က့ တဘျီတခီၣ်န့ၣ်မ့ၢ်သုကထံၣ်ဘူးယၤတဲဘၣ်ဘၣ်နီၤ, သုထံၣ်ယၤတလံၤတပျၢ်လီၤဒီးယက့ၤနီၤ, ယဟဲတုၤတဘျီတဘျီဖဲန့ၣ်နီၤ, ဘၣ်ဆၣ်သနာ်က့ ယတဟဲအိၣ်ဘှံးဘၣ်နီၤ, ယဟဲလီၤဒီးယက့ၤကဒါနီၤ. အဝဲဘျီဒုး ခဲအံၤန့ၣ် ယအဲၣ်ဒိးတဲပၠးသုနီၤ, ယဟဲဒီးယထံၣ်ဘၣ်ဖဲသုဒူသုသဝီ ဖဲသုအိၣ်တၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ်နီၤ, ဖၠၣ်တအိၣ်နီတဖျၢၣ်ဖျၢၣ်ဘၣ်နီၤ. အခိၣ်ဃိန့ၣ် ဖၠၣ်တအိၣ်နီတဖျၢၣ်ဖျၢၣ်ဘၣ်, ဒီးပှၤဟဲဖဲဖဲကျါဟဲအိၣ်ဖှိၣ်တလီၤဂာ်ဘၣ်ယၤတဘျီတခီၣ်န့ၣ်, ကဲသိးယထံၣ်ဘူးဘၣ်တနီၤနီၤနီၤ ကဲသိးမိၢ်ပၢ်သ့ၣ်, ဒီးယထံၣ်ဘူးလၢယနီၢ်ဆံးဃါဒီးယဒိၣ်လၢအသူၣ်က့သးပှၢ်က့ၤသ့ၣ်န့ၣ် ယထံၣ်ဘူးဘၣ်အိၣ်ပူၤဂၤပူၤဂၤနီၤ. ဘၣ်ဆၣ်သနာ်က့ဒီးပတရ့လိာ်ဘၣ်ပသးဘၣ်ယကွၢ်န့ၣ်နီၤ. အခိၣ်ဃိန့ၣ်ဒီး သုတဝီဖဲဖဲအံၤဒုး ဖၠၣ်ဒုးတအိၣ်ဘၣ် တဲဝဲဒၣ်. အခိၣ်ဃိန့ၣ်ဒီး ပှၤကမၤဘူၣ်မၤဘါတၢ်မ့ၢ်ဂ့ၤ, ကဲသိး တဘျီတခီၣ်မ့ၢ်ကဲလီၤတၢ်သံတၢ်ပှၢ်မ့ၢ်ဂ့ၤန့ၣ် ပကဘၣ်လဲၤဖံးသီခါယံၤမး တဲဝဲဒၣ်. အခိၣ်ဃိန့ၣ် ပကဟဲသူၣ်ထီၣ်ဖၠၣ်ဖဲတဖျၢၣ် ဒီးပကဟဲဒုးဒိၣ်ထီၣ်က့ၤပ generation ဆူမဲာ်ညါ လၢကသ့အိၣ်ဒီးတၢ်ရ့လိာ်မုာ်လိာ် ဒီးပကဟဲမၤအိၣ်ထီၣ်က့ၤတၢ်ဘူၣ်တၢ်ဘါဖဲဖဲအံၤန့ၣ်နီၤ, သုတလီၤမၢ်တဂ့ၤန့ၣ်နီၤ, မ့ၢ်ကဂ့ၤဧါနီၤ. မ့မ့ၢ်ယၤဟီဒုး ယဟဲဖဲသုတဝီအံၤဒုး ယထံၣ်လၢအါတက့ၢ်လၢပှၤသူဝဲသရၣ်လၢသ့ၣ်တဖၣ်လီၤနီၤ, လုၢ်တၢ်ပာ်တၢ်ကါတၢ်သ့ၣ်မတၤန့ၣ်နီၤ. မ့မ့ၢ်ဖၠၣ်ဒုးတထံၣ်ဘၣ်နီၤ, အခိၣ်ဃိန့ၣ်ဒီး မ့ၢ်သုဆိကမိၣ်ဒ်လဲၣ်နီၤ. ဒီးအဝဲန့ၣ်ဒုး မ့ၢ်ဒၣ်လၢပတၢ်ထံၣ်လီၤမး ပပာ်ဖျါထီၣ်က့ၤနီၤ, အဝဲအံၤန့ၣ်နီၤ ဖုသီခါဒီး အဝဲ သုမ့ၢ်အဲၣ်ဒိးသူၣ်ထီၣ်ဖၠၣ်သ့ၣ်မတၤန့ၣ် ဖုသီခါဝဲကမၤစၢၤသုလီၤ. သုတလိၣ်ထုးထီၣ်သုတၢ်ဘူးတၢ်လဲ သုကျိၣ်သုစ့ တနီတမံၤဘၣ်နီၤ. ထဲတမံၤလၢဖုသီခါမ့ၢ်ဟဲန့ၣ်နီၤ, သုမ့ၢ်ဟဲကၠီဒုးအီၣ်အစိ တဒၢးတဖျၢၣ်တနံၤန့ၣ် တဒၢးကဲလီၤဖဲဖဲန့ၣ်နီၤ. အဝဲန့ၣ်ဒီးဖုသီခါကမၤစၢၤသုခဲလၢာ်လီၤနီၤ. ဒီးတဝီဖိသ့ၣ်တဖၣ်န့ၣ် ဒိးနၢ်ယၢ်ခီယၢ်ခီ ယၢ်ခီယၢ်ခီဘျီ တပိၢ်တကိးတဲလီၤသးမူတူမူတူ တၢ်ဟဲပမ့ၢ် မ့ၢ်ကစံးကပျံၤ မ့ၢ်မၤဒ်အံၤ မ့ၢ်သီခါဖးတထံၣ် ဒ်လဲၣ်ဒ်လဲၣ်ဒီး အဝဲသ့ၣ်တဲအဂ့ၤလီၤမး တပိၢ်အဝဲတဲသုမ့ၢ်ထံၣ်ယဲန့ၣ်ဒုးဂ့ၤလီၤမး ဘၣ်မနုၤဃိလဲၣ်ဒီး ခါဆူမဲာ်ညါ ဒီးပအဲၣ်ဒိးအိၣ်က့ၤဒ်ပတၢ်ဘူၣ်တၢ်ဘါ ဒီးပအဲၣ်ဒိးအိၣ်ဒီးပခိၣ်ပနၢ်လၢတၢ်ဘူၣ်တၢ်ဘါယ့ၢ်မးနီၤ. အဝဲသ့ၣ် ကဲမ့ၢ်တဝီသးပှၢ်တဲက့ၤလၢ ကဲ ပမုၢ်ဂၤမုၢ်ကနီၤပှၢ်တဂၤဒုးတဲဝဲဝံၤလံ တဲဝဲဒၣ်. ကဲ ယအဲၣ်ဒိးသံကွၢ်က့ၤသု သုသးမ့ၢ်လီၤပလိာ်န့ၣ် ခဲမုၢ်ဆ့ၣ်န့ၣ် တဲဝဲဒၣ် ဟဲ ပကဘုးမဲ တဲဝဲဒၣ်. တဝီသးပှၢ်န့ၣ်တဲဝဲဒၣ် ပကဘုးမဲ ပကဆွံမဲမး ပကဆွံမဲလီၤန့ၣ်နီၤ မ့မ့ၢ်အါလၢ ပကမၤဒုး အဝဲ ပကဆၢတဲာ်န့ၢ် တၢ်အၢၣ်လီၤဒီး မုၢ်ဂၤမုၢ်ကနီၤပှၢ်ဒီး သီခါတပၤအံၤလီၤနီၤ သီခါအံၤလီၤနီၤ. တမ့မ့ၢ်ကန့ၣ်ဒီး ကန့ၣ်ယါနီၤ. ဒီးအဝဲ လၢမုၢ်ဆ့ၣ်အဘျီန့ၣ် တဝီသးပှၢ် အဝဲတဝီသးပှၢ်လီၤဒီး ဒိအီၣ်ကျိးလီၤဒီး အဝဲပှၤဟဲလံနီၤ. ဒီးပှၤဒူဖိတဝီဖိဖဲန့ၣ်စဲန့ၣ် တသ့ကွဲးတသ့ဖးယဲၢ်ဘၣ် ဘၣ်ဆၣ်သနာ်က့ဒီး ဝၣ်လိကိတဖျၢၣ် ဒီးတၢ်နီတမံၤဘၣ်ဒုးကွဲးဝဲဘၣ်ယဲၢ်နီၤ. ကဲ သဝီသးပှၢ်တဲ တခီဖျိလၢပသဝီအံၤ ကဲသိးလံာ်လဲၢ်မ့ၢ်ဂ့ၤ, တၢ်ခွဲးတၢ်ဖးမ့ၢ်ဂ့ၤ ပလီၤတိၢ်လၢပှၤလီၢ်ခံခိၣ်ဃိန့ၣ် ကဲပမၤတဘၣ်ဘၣ်နီၤ. ကဲ ပှၤညီလၢမ့ၢ်စဲးဝဲန့ၣ် အဝဲ ကးခိၣ်တက့အပူၤန့ၣ် ကိးလီၤ ဆီဒံၣ်တဖျၢၣ် ဝၤလိကိန့ၣ် လၢမ့ၢ်တစဲးဘၣ်ဒီး လိာ်ကွဲးနီတမံၤဘၣ်န့ၣ် အမၤယဲန့ၣ် ပှၤဟ့ၣ်လီၤအဝဲသ့ၣ်လံာ်ဂၤက့ၤအက့ၤလီၤဒီး အဝဲသ့ၣ်ကွဲးလီၤဝဲ ကွဲးလီၤဝဲဝံၤလီၤ လဲၤဆူလီၤဝဲပျုၢ်, ကွဲးလီၤဝဲလဲၤဆူလီၤဝဲပျုၢ်, နီၤမ့ၢ်တကွဲးဘၣ်ဟီဒီးလဲၤဆူလီၤဝဲပျုၢ်ယဲလီၤ. ဒီးဖဲဖဲန့ၣ် ပှၤဆူလီၤဆူလီၤဆူလီၤတလၢာ်လီၤ. ကဲ အဝဲဒီးပှၤလၢဆူလီၤဝံၤဒုးက့ၤန့ၢ်လံနီၤ တဂီၤသးပှၢ်တဲ လၢလီၢ်ခံတနံၤနီၤမး ပကဒိထီၣ်ကျီဒီး ပကတဲပၠးက့ၤလိာ်သး တၢ်ဒူသဝီဒုး တမ့ၢ်ဒူသဝီဒိၣ်ယဲၢ်ဘၣ်ယဲန့ၣ်ဃီဒုး အဝဲမၤဝဲဒၣ်တစိၢ်ဖိဒုးဝံၤယဲၢ်လီၤနီၤ ကန့ၣ်နီၤ, တမ့ၢ်သဝီလၢအဒိၣ်အထီယဲၢ်ဘၣ်နီၤ. တမ့ၢ်လီၤ အဃိန့ၣ် သဝီသးပှၢ် ပျၢ်က့ၤသဝီဖိသဲးဝံၤဘျီဒီး သဝီသးပှၢ်န့ၣ် ကုၢ်ထီၣ်ကွၢ်က့ၤမဲာ်တဖျၢၣ်တဖျၢၣ်တဖျၢၣ်ဒီး အီၤ ကွၢ်ဝဲဒၣ်ပှၤလၢပှၤစဲးဒုးအါတစဲးနီၤ. ဘျီဒုး ဘျီန့ၣ် သဝီသးပှၢ်န့ၣ် မုၢ်ဆ့ၣ်အီၤတနံၤဒိအီၣ်ကျိာ်လံ တိတိတိဘျီဒုး ဟဲ သဝီဖိစဲန့ၣ် ဟဲဘျီဒုးတဲ သဝီသးပှၢ်တဲ ယအဲၣ်ဒိးတဲပၠးက့ၤသုတၢ်အဆၢနီၤ တမ့ၢ်တၢ်ဂ့ၢ်အဂၤနီတမံၤဘၣ်နီၤ. အဝဲဒုးတၢ်တဲတအါဘၣ် တထီဘၣ် တနံၤညါဒုးအိၣ်ဒၣ်ဖုဖုဖိလီၤ. ကဲမဟါသုဆွ့မဲဒုး ယကွၢ်ဒုးပှၤလၢအသးဆူၣ်လၢ ကအဲၣ်ဒိးသူၣ်ထီၣ်ဖံးအါ ဒီးဒုးအိၣ်ထီၣ်က့ၤဖိဒံဖိသၣ် အဝဲတၢ်မၤလိက့ၤ ပကျိာ်သ့ၣ်မတၤနီၤ အဝဲဒုး အါတစဲးခိၣ်ဃိဒီး ပဘၣ်မၤလီၤတဲဝဲဒၣ်. အဝဲဒၣ်မ့ၢ်ဒၣ်ဖုတၢ်ဆၢတဲာ်လီၤ. တမ့ၢ်လၢယတၢ်ဆၢတဲာ်တဂၤ ဒီးဖုသီခါတၢ်ဆၢတဲာ်ဒီး မုၢ်ဂၤမုၢ်ကနီၤပှၢ်တၢ်ဆၢတဲာ်ဘၣ်နီၤ. အဃိန့ၣ်ကဲ ခီဖျိသုတၢ်ဆၢတဲာ်ဝဲအခိၣ်ဃိဒီး ပကမၤလီၤ. ကဲခဲအံၤဒုး ပတဲသကိး ပကဘၣ်တဲသကိးဒီးဖုသီခါလီၤနီၤ. သုက့ၤသ့လံနီၤ. ဖဲန့ၣ်သဝီဖိဒုးက့ၤ သဝီဖိက့ၤလီၤဒီး အဝဲ သဝီသးပှၢ်တဲသကိးဝဲဒီး ဖုသီခါသ့ၣ်မတၤလၢကဘၣ်မၤဝဲ ကဘၣ်ရဲၣ်ကျဲၤဝဲကကလဲၣ်ကလဲၣ်ဒီး မ့ၢ်သူၣ်ထီၣ်ဖံးအါဒီး အဝဲဒုး သ့ဖိဝါဖိမတၤဒီး ပကဘၣ်မၤကကလဲၣ်မးနီၤ. အဝဲဃ့ဝဲတၢ်ဟ့ၣ်ကူၣ်ဟ့ၣ်ဖးလၢသီခါ ကဘၣ်ဟဲရဲၣ်ကျဲၤဝဲမးနီၤ ဒီးမုၢ်ကနီၤပှၢ်န့ၣ် ဒီး မုၢ်ဂၤမုၢ်ကနီၤပှၢ်န့ၣ် မၤဝဲကကန့ၣ်နီၤ. မုၢ်ဂၤမုၢ်ကနီၤပှၢ်တဂၤန့ၣ် မၤဝဲကကန့ၣ်ဘျီဒီး အၢတဲသကိးလီၤ အၢၣ်လီၤအီလီၤလိာ်သးဝံၤလီၤဒီး ကဲသီခါတဲမ့ၢ်ကကန့ၣ်ဒုး ဘၣ်လံသုတၢ်အံၤ အဝဲ လၢခဲမုၢ်ဆ့ၣ်ဒီး ယကက့ၤလၢ ယသဝီလီၤနီၤ. ယက့ၤသဝီလီၤဒီး ယက့ၤအိၣ်သကိးဒီး ယနဲၣ်ဖိမတၤဖိ တပှဲၤဖိမတၤဖိသ့ၣ်မတၤဒုး ပကတဲသကိးဒီး ယဒူဖိသဝီဖိယါနီၤ ကဘၣ်ဟဲတိစၢၤမၤစၢၤသုယကကလဲၣ်နီၤ. မ့မ့ၢ်ကန့ၣ်ဒီးကန့ၣ်ဧါ ဒီးမုၢ်ဆ့ၣ်ထီၣ်အနနၤယါ အမံဝဲတနၤဖဲမုၢ်လီၤ မုၢ်ဆ့ၣ်အီၤဘျီဒီး သီခါကပၢဆှၢလီၤ သီခါက့ၤ တၢ်နီၤ သီခါက့ၤလၢအကစၢ်တဝီန့ၣ် သီခါက့ၤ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 လီၤဒီး က့ၤတုၤလၢန့ၣ် မုၢ်ဟါလီၤတ့ၢ်နီၤ. မုၢ်ဟါလီၤက့ၤတုၤဝဲလၢအသဝီန့ၣ်နီၤ. က့ၤတုၤဝဲလၢအသဝီလၢအကၠီအဖၠၣ်သ့ၣ် အတၢ်လီၢ်တၢ်ကျဲသ့ၣ်ဘျီဒီး အဝဲ မုၢ်ဂၤမုၢ်ကနီၤပှၢ်ဒီး ဒိ အဝဲလဲၤအိၣ်သကိးဝဲဒၣ်သဝီသးပှၢ်ဖဲန့ၣ်လံ. လဲၤအိၣ်သကိးသဝီသးပှၢ် မ့ၢ်သဝီသးပှၢ်ဒိထီၣ်ကျိာ်လံနီၤ. ဖဲန့ၣ်လီၤ သဝီသးပှၢ်ဒိထီၣ်ကျိာ်လီၤဒီး သဝီဖိသ့ၣ်တဖၣ်န့ၣ်အိၣ်ဖှိၣ်လံ. သဝီဖိတဖၣ်န့ၣ်ဟဲအိၣ်ဖှိၣ်လီၤဒီး သဝီသးပှၢ်န့ၣ် အဝဲဟ့ၣ်စိဟ့ၣ်ကမီၤဝဲလၢမုၢ်ဂၤမုၢ်ကနီၤပှၢ်ဂၤန့ၣ်လီၤ. မုၢ်ဂၤမုၢ်ကနီၤပှၢ်န့ၣ်တဲဝဲလံနီၤ ဘျီညါအံၤဒုး ပကဘၣ်လဲၤသူၣ်ထီၣ်ပဖၠၣ်ဖဲန့ၣ်တဖျၢၣ်နီၤ. အခိၣ်ဃိန့ၣ် ခီဖျိဖဲဖၠၣ်တၢ်လီၢ်ဝဲန့ၣ် ဖၠၣ်တအိၣ်ဒံးဘၣ် မတၤဒုးတအိၣ်ဒံးဘၣ် အခိၣ်ဃိဒီး ပကဘၣ်လဲၤ ဒီးပကဘၣ်သူၣ်ထီၣ် ပကဘၣ်ဒုးသ့ထီၣ်ဘါထီၣ် ပကဘၣ်ဒုးဒိၣ်ထီၣ်ထီထီၣ် အိၣ်ဒီးတၢ်သ့ၣ်ယူၤသ့ၣ်ညါဒ်သိးပသဝီဒၣ်ပဝဲအံၤမးနီၤ. ဖဲန့ၣ်ဘျီန့ၣ်ဒီး သဝီသးပှၢ်ဒုးတူၢ်လိာ်ဝဲလီၤ. ဒီးသဝီဖိနာ်က့တူၢ်လိာ်ဝဲလီၤ. မ့ၢ်ဝံၤဘျီဒီး နဲၣ်ဖိတပှဲၤဖိနာ်က့တူၢ်လိာ်ခဲလၢာ်လီၤ. တူၢ်လိာ်လီၤအဝဲသ့ၣ် ရဲၣ်ကျဲၤဝဲလီၤဒီး လီၢ်ခံလီၤန့ၣ် ကဲဆူမဲာ်ညါနီတလါလီၤဒုး ယကလဲၤအိၣ်ဖဲန့ၣ်ကလီၤမၢ်ဖးယံာ်ညါ တဲဝဲဒၣ်. အဃိန့ၣ်သုအိၣ်က့ၤလၢလီၢ်ခံသ့ၣ်မတၤဒီး အံးထွဲကွၢ်ထွဲ ဖုဖၠၣ်မဲာ်ယၤနၤယံာ်နီၤ. ဖဲန့ၣ်ဘျီဒီး သီခါတပီတပီန့ၣ်လီၤဒီး သီခါဒုးတဲဝဲဒၣ် ပကလိၣ်ဘၣ်သဝီဖဲတၢ်မၤစၢၤယံာ်နီၤ. ဖဲန့ၣ်လီၤသီခါတချုးလဲၤဘၣ် သီခါဒုး တဲဘၣ်သဝီသးပှၢ်မ့ၢ်သဝီသးပှၢ်ဒိထီၣ်ကျိာ်သဝီလီၤဒီး ဃ့ဝဲဒၣ်သဝီဖိဖဲန့ၣ်တဖၣ်န့ၣ် တၢ်တိစၢၤမၤစၢၤနမးနီၤ. သဝီဖိတဲဝဲဒၣ်တၢ်ဂ့ၢ်ကီတအိၣ်ဘၣ်မး, ဒီးပမ့ၢ်လဲၤဒုးကီညါဒုး ဘၣ်လဲၤဒဲးလံတဲဘၣ် လဲၤဒဲးလံမး, မ့ၢ်ဝံၤဘျီဒုး ပလဲၤတုၤဖဲန့ၣ်ဒုး ပကလီၤမၢ်တကၠိၢ်ဖဲန့ၣ် ပကဘၣ်သူၣ်ထီၣ်ဘှီထီၣ်ဒုး ဖဲန့ၣ်အဝဲသ့ၣ်ကၠီၤထီၣ်ဝဲဒီးလီၤအဒဲးဃဲးဒဲးတူဒီး တၢ်လၢတဲဘၣ်တၢ်ဖိတၢ်လံၤစိပြးလီၤ, တဘံၣ်တဘိၣ်ထီၣ်လီၤလဲၤ, အဝဲသ့ၣ်လဲၤ, လဲၤလဲၤလီၤလဲၤတုၤဝဲလၢသဝီဘျီ လဲၤကိးသဝီသးပှၢ်လံ, ဝ့ၢ်သဝီသးပှၢ်တဲဝဲဒၣ်, ဝ့ၢ်သဝီသးပှၢ်, နမၤမတၤလီၤတဲဝဲဒၣ်, သဝီသးပှၢ်တဲဝဲ, ဟဲထီၣ်လီၤယဟံၣ်ပူၤသၢ ဖုသီခါတဲဝဲ မုၢ်နီၢ်ပှၢ်တသ့ဟဲဟါညါမ့ၢ်အအါဂီၢ်ဂၤလဲၣ်တဲဝဲ, အဝဲဒုးပဆၢတဲာ်လီၤသးလၢပကဟဲဒီးပကမၤအိၣ်ထီၣ်ဖၠၣ်လီၤမးတဲဝဲဒၣ်, ပမၤအိၣ်ထီၣ်ပတၢ်ရဲၣ်တၢ်ကျဲၤဆိဆိကတၢၢ်ဒုး, ဘၣ်မၤဆိအီၣ်ဆိ, ဘၣ်မၢ သဝီဖိသ့ၣ်ဒီးပသဝီဖိသ့ၣ် ဟဲကျါအံၤဒုး ဘၣ်သူၣ်ထီၣ်ဆိဝဲဒၣ် ဖၠၣ်ဖိဆံးတဖျၢၣ်အသိးတဲဝဲဒၣ်, မၤဆိလၢအဖိဆံးလိၣ်သးမၤဆိယၤနီၤ. ဖဲန့ၣ်ဘျီဒီး အဝဲလၢသဝီသးပှၢ်ဒိၣ်ထီၣ်ကျီကဒံကဒါ ထီၣ်ထီၣ်တိၤတၢ်တိၤတၢ်တိၤတၢ်ဝံၤလီၤ. အဝဲပှၤသဝီဖိအိၣ်ဖျဲၣ်လီၤ ဖိသကိးတဲသကိးဝဲ ဘၣ်ဃးလၢတၢ်ကသူၣ်ထီၣ်ဖၠၣ်မးနီၤ. ဘၣ်ဃးလၢတၢ်ကသူၣ်ထီၣ်ဖၠၣ်လီၤဒီး အဝဲန့ၣ်ဘျီဒီး သဝီဖိသ့ၣ်မတၤဖဲန့ၣ် တဝံခိၣ်ဒၢခံဃၢယဲၢ်ဘၣ်နီၤ. သူၣ်ထီၣ်ဖၠၣ်ဒီးဘၣ်လိၣ်ဝဲတၢ်ဖိတၢ်လံၤမတၤမတၤလၢ မၢသီခါတဲပၠးဝဲသုနီၤ. ကဲသိးပသူၣ်ထီၣ်ဟံၣ်န့ၣ်တဲဝဲ ပကသူၣ်ထီၣ်ဆိဖၠၣ်ဖိဆံးတဖျၢၣ်မး ကဲသိး နဲသိး ဒဲဖိတဖျၢၣ်ကဲလီၤ. မ့ၢ်လီၤ ပှၤသီခါအိၣ်မ့ၢ်သ့ ဒီးဖီအီၣ်ဖီအီမ့ၢ်သ့ဖဲန့ၣ် နီၢ် တလါခံလါဂီၢ်န့ၣ်ဘၣ်လံနီၤ. ဖဲန့ၣ်လီၤဒီး ဒ်သဝီသးပှၢ်မၤလီၤအီၤဒၢးလီၤဝဲအသိးဒီး သဝီဖိသ့ၣ်တဖၣ်တဝံခိၣ်ဒၢခံဃၢယဲၢ်ဘၣ်. မ့ၢ်လီၤဒီး တၢ်လီၢ်တၢ်ကျဲပကမၤဖဲလဲၣ်. ကဲတၢ်လီၢ်တၢ်ကျဲမၤဆိဖဲပသဝီဃၢၤလၢ တကၠိၢ်ဖိနီၤ. မ့မ့ၢ်ဖၠၣ်ဃီဒီး ပကလဲၤဃုကွၢ်ဒီးဟီၣ်ခိၣ်တၢ်လီၢ်တၢ်ကျဲဒံးနီၤ. ဘျီန့ၣ် ဒ်သဝီသးပှၢ်တဲလီၤဝဲအသိးဒီး သဝီဖိန့ၣ်မၤဝဲ, သဝီဖိလၢမုၢ်ဆ့ၣ်လီၤ သဝီဖိဟဲကိးဖှိၣ်လိာ်သးဘျီဂီၢ်န့ၣ် လဲၤကျီသ့ၣ်ကျီဝၣ်, မ့ၢ်အက့ၤယီလီၤ ဆ့ၣ်လီၤဖုဒါမတၤဒုဧါ, ပှၤစိပြးနီၤဘျီန့ၣ်, နၤမၤတမံၤ ယၤမၤတမံၤ ခူၣ်လီၤအပူၤဘီထီၣ်အထူၣ် ပှၤတနွံဃီန့ၣ် ဖၠၣ်ဖိတဖျၢၣ်န့ၣ် ဝံၤပြးယဲနီၤ, ဝံၤဝဲဂ့ၤဂ့ၤဘၣ်ဘၣ်ဘၣ်လီၢ်ဘၣ်စးယဲနီၤ ပှၤတနွံန့ၣ် ဘျီန့ၣ်ဒီး သဝီသးပှၢ် တဲဝဲသီခါဒီး ကနလီၢ်ဝံၤလံ တဲဝဲဒၣ်, ကဘၣ်လဲၤအိၣ်ဝဲဒၣ်လၢတၢ်လီၢ်တီၤန့ၣ်လီၤ. ခဲအံၤ အဝဲ နအိၣ်ယဟံၣ်ပူၤဒီး ယံာ်ယံာ်ဒီး တမ့ၢ်လၢအကမုာ်ဘၣ်နၤလၢၤဘၣ်မးနီၤ. အဃိန့ၣ်ဒီး ဒ်နမ့ၢ်သီဘူၣ်သီခါအသိးဒီး နဂ့ၤနကြၢးလၢအိၣ်လၢန့ၣ်လီၤ. သီခါတဲဝဲ တၢ်တဖၣ်န့ၣ်ဒီး တမ့ၢ်အဝဲ ကမ့ၢ်ဒၣ်မ့ၢ်ဝဲဒၣ်အဝဲ တမ့ၢ်နတၢ်ကမၣ်ဘၣ်နီၤ. အဝဲဒ်အဘၣ်လဲၤဝဲဒၣ်ဒီးအလုၢ်အလၢ်အသိးဒီး ဘၣ်လဲၤလီၤမးနီၤ. အဃိန့ၣ်ဒီး နတဲယၤဒ်တမ့ၢ်နတၢ်ကမၣ်ဘၣ်မးနီၤ. အဃိန့ၣ်ဒီးသီခါဒီး တဲဝံၤဘျီဒီး သီခါသ့ၣ်မတၤစံၣ်လီၤလီၤဒီး လဲၤဝဲလၢဖၠၣ်န့ၣ်ဝဲလီၤလဲၤ ဒွဲၣ်ထီၣ်ပှၤဝဲဒီးအဃိလဲၤ မၤလီၤဝဲဒီးကစၢ်ကျီဝါမတၤဒုဧါ, ဖဲန့ၣ်လီၤလဲၤ အိၣ်ဝဲဖဲန့ၣ်ကတီၤပူၤကတီၤပှဲၤဒီးဒွဲၣ်ထီၣ်အဃိ ဒီးပနဲနၢမူသ့ၣ်မတၤဖဲန့ၣ်နီၤ, လဲၤ အဝဲလဲၤအိၣ်ဖဲဖၠၣ်န့ၣ်လီၤဒီး လဲၤအိၣ်ဖဲဖၠၣ်ဖိတဖျၢၣ်န့ၣ် ထံၣ်နီၤအိၣ်ဝဲဆိဖဲန့ၣ် အါထိးဝဲဖဲန့ၣ် အဝဲဘူၣ်တၢ်ဘါတၢ်ဖဲန့ၣ် မုၣ်ကနီၤပှၢ်ဟီဒီး အိၣ်စူၤဝဲသီခါဖဲဖဲန့ၣ်နီၤ. အိၣ်စူၤဝဲသီခါလီၤဒီး အိၣ်လီၤဒီး အဝဲတ့ထီၣ်ဒီးအဟံၣ်ဖိဆံးတဖျၢၣ်ယဲ, မုၣ်ကနီၤပှၢ်နာ်က့ ဝၣ်ဝးခုနီၤပှၤန့ၣ်, အဝဲကိးန့ၢ်ဝဲဒီးအသဝီဖိဖဲန့ၣ်တဖၣ်န့ၣ်လီၤ. အဝဲဟဲတ့ထီၣ်ဝဲဒၣ်အဟံၣ်ဖိဆံးလၢမုၣ်ကနီၤပှၢ်ကအိၣ်ဂီၢ်တဖျၢၣ် ဒီးသီခါအိၣ်ဂီၢ်တဖျၢၣ်နီၤ. ဖဲန့ၣ်အိၣ်ဝဲဖဲဖဲန့ၣ်တပျံၤတၢ်ဘၣ်နီၤ. အဝဲသ့ၣ်အိၣ်သကိးဝဲဖဲန့ၣ် ဒီးအိၣ်သကိးဝဲ အိၣ်သကိးဝဲ မၤသကိးဝဲယါန့ၣ်နီၤ. ဘျီဒီး မုၣ်ကနီၤပှၢ်ဟီဒီး ဖီဒုးအီၣ်ဒုးအီသီခါတၢ်မး, သီခါဟီဒီး မဲာ်နးဖဲအဘါတၢ်အါထိးအရိးတယါတဲဘၣ်ဘၣ်, သီခါမၤလၢအကျိၤအကျဲဒီး မုၣ်ကနီၤပှၢ်နာ်က့မၤလၢအကျိၤအကျဲဒီး မုၢ်ဘျီ ဖျးကဖူထီၣ်ဟီၣ်ခိၣ်သ့ၣ်မတၤလီၤဒီး သူၣ်အီၣ်ဖျးအီၣ်တစဲးတမီၤယါန့ၣ်မး လူတၢ်ဖိထံမတၤဒီး မၤယါန့ၣ် မုၣ်ကနီၤပှၢ်ခုမးနၤ ပှၤညါဘီၣ်ယါန့ၣ် ကအိၣ်ဖဲဖဲ 30 ဒီးဖဲန့ၣ် ထီၣ်ထီၣ်ဖဲန့ၣ်နီၤ. ဘျီဝဲဝဲခုယဲနီၤ အဝဲမၤယါန့ၣ် ဝဲသူၣ် ဝဲဒုးအီၣ်သီခါသဲးသးလိာ်မးမးနီၤ. ပှၤသီခါတပၤန့ၣ်လီၤဒီး ပှၤအိၣ်ဖဲန့ၣ် ပှၤအါကိးဘၣ်အီၤက့ၤနၤဘျီန့ၣ် ယံာ်ယံာ်လီၤ. ပှၤ တမံၤတမံၤဘၣ် မ့ၢ်လဲၤလၢသီခါအိၣ်ဃီဒီး ဘၣ်သး အယဒုးကဲ သီခါဖဲန့ၣ် အဝဲလဲၤအိၣ်ဖဲန့ၣ်ယံာ်ဘျီဒီး အိၣ် အမံၤဃူထီၣ်က့ၤနီၤ. ပှၤ ကဲသိးလၢမၤန့ၢ်ပှၤပကၠီၣ်သဲး အမၤတၢ်ဒုးသဲး ပှၤဖျါထီၣ်က့ၤနီၤ. ဖဲန့ၣ်လီၤဒီး သဝီဖိသ့ၣ်တဖၣ်န့ၣ် ဂုာ်ကျဲးစၢးတ့န့ၢ်ဝဲအဖၠၣ်မၤန့ၢ်ဝဲဘီ လီၤသ့ၣ်ဘုးသ့ၣ်တ့ထီၣ်တိတိလီၤတၢ်ပာ်နီၤ. ပှၤ မၤဝဲဒၣ်တယီၤဃီန့ၣ် ဖၠၣ်တဖျၢၣ်န့ၣ်ဝံၤပြးယဲနၤ ဖၠၣ်တဖျၢၣ်န့ၣ် ဖၠၣ်တဖျၢၣ်န့ၣ်ဝံၤပြးလီၤ. အဝဲတၢ်လီၢ်တဖျၢၣ်န့ၣ်ဒုး သီခါဘၣ်ပာ်တ့ၢ်လီၤ. သီခါဘၣ်လဲၤထီၣ်အိၣ်လၢဖၠၣ်ပူၤလီၤ. ဖဲန့ၣ်လီၤဒီး ပှၤကိးထီၣ်သီခါလၢဖၠၣ်ပူၤ ပှၤနီၣ်သီခါလၢဖၠၣ်ပူၤလီၤ. သီခါလဲၤထီၣ်လံနီၤ. ပှၤလဲၤထီၣ်လီၤဒီး ဖဲန့ၣ်လီၤဒီး သီခါတဲဝဲကဲ ယတချုးထီၣ်ဒံးဘၣ်ဒီး ပဘၣ်ဘူၣ်တၢ်ဘါတၢ် ပဘၣ် အဝဲ ကဲသိးကွဲမုာ် ကစၢ်ကျီၢ်သဲးအိၣ်က့ၤအသိးယါန့ၣ်နီၤ. အဝဲသ့ၣ်မၤဘူၣ်မၤဘါဝဲနီၤ. မၤဘူၣ်မၤဘါလီၤသီ ဖဲန့ၣ်လီၤပှၤအိၣ်ဖဲန့ၣ်ဟီန့ၣ် ပှၤ တမၤဘူၣ်မၤဘါနီတဘျီ ဘၣ်မၤဘူၣ်မၤဘါတကျၢၤက့ၤဘၣ်နီၤ. မုၣ်ကနီၤပှၢ်ဘၣ်ရဲၣ်ကျဲၤတဂၤဃီလီၤဖဲန့ၣ် ရဲၣ်ကျဲၤပူသကိးတဲသကိးဝဲယၤဒီး ပှၤဘၣ်ဂီၢ်ယဲနီၤ. ဖဲန့ၣ် ယမၤဘူၣ်မၤဘါယံၤလီၤဒီး အဘိးဘၣ်ကတံာ်တာ်လီၤဒီးမံၤယဝံၤယဲ ဝံၤလံဘျီဒီး ကဲသီခါတဲဝဲ ဖၠၣ်ဒုးပထီၣ်သ့လံ ဘၣ်ဆၣ်သနာ်က့ ယတလဲၤထီၣ်ဒံးဘၣ်. ယကက့ၤဆိလၢ ယသဝီတပျဲ ယကဟဲကိးဒီးနဲၣ်ဖိတပၢ်ခံပၢ် ပမ့ၢ်ကဟဲအိၣ်ဖဲဖဲအံၤနီၤ. သဝီသးပှၢ်တဲခံက့ၤ ခံန့ၣ်ကလီၤမၢ်စဲး ကဘၣ်လီၤမၢ်တနွံလီၤ ယဟဲပၢၢ်လီၤ သီခါတဲ. မ့မ့ၢ်တနွံဖိဒီး တၢ်ဂ့ၢ်ကီအိၣ်ဝဲလဲၣ်မ့ၢ်ဧါ. အဝဲ သဝီသးပှၢ်န့ၣ်တဲဘျီဘျီဒီး ဖုသီခါဒီး မုၣ်ကနီၤပှၢ်ခံဂၤန့ၣ်ဘျီ အဝဲအိၣ်ဖဲန့ၣ်တနၤဘျီဒီး မုၢ်ဂၤထီၣ် အဝဲဘံၣ်ထီၣ်ဘိၣ်ထီၣ်လၢက့ၤနီၤ. တဲသဝီဖိသ့ၣ်မတၤတၢ် သဝီဖိဟဲတ့စၢၤတၢ်သ့ၣ်မတၤဒီးက့ၤက့ၤဝဲနီၤ. က့ၤဝဲဘျီဒီး က့ၤဝဲဒၣ်လၢန့ၣ် ကျိကျိကျိ က့ၤ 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 က့ၤတုၤလၢန့ၣ် တဝီလီၤဒီး မုၢ်ဟါလီၤ မုၢ်ဟါလီၤလီၤဒီး တဝီဖိသ့ၣ်တဖၣ်က့ၤလၢအဟံၣ်အဃီ သီခါသ့ၣ်မတၤဒီး က့ၤဒီးလၢအကၠီအဖၠၣ်နီၤ မုၢ်ဂၤဒါဒီး မုၢ်ဂၤဒါ မုၢ်ဂၤ မုၣ်ကနီၤပှၢ်တဂၤန့ၣ်မ့ၢ်နီၤ ဝံသးစူၤ မုၢ်ဂၤမုၣ်ကနီၤပှၢ်တဂၤန့ၣ်ဘျီ အိၣ်ဝဲဖဲ အဝဲဖၠၣ်န့ၣ် ဖီဒုးအီၣ်ဒုးအီသီခါတၢ်သ့ၣ်မတၤ မၤသီၣ်သိၣ်လိ အိၣ်ယုာ်ဝဲဒၣ် မုၢ်ဂၤမုၣ်ကနီၤပှၢ်တဂၤန့ၣ်ဒီး အိၣ်ယုာ်ဝဲဒၣ် သဝီဖိန့ၣ်နီၤ အိၣ်ယုာ်ဝဲဒၣ်နဲၣ်ဖိ တပှဲၤဖိသ့ၣ်မတၤ အတၢ်န့ၣ်က့တဘျီတခီၣ်ဒီး အဝဲန့ၣ်ဟးက့ၤလၢအဟံၣ်ယဲန့ၣ်နီၤ တၢ်အမိၢ်အပၢ် တၢ်လီၢ်တၢ်ကျဲအိၣ်ယဲမး တဘျီခီၣ်ကစၢ်ဟးက့ၤလၢဟံၣ်နီၤ ဒီးအဝဲက့ၤတမုၢ်ဟါဒီး အဝဲက့ၤ လၢအဟံၣ်ယဲန့ၣ် အဝဲက့ၤလၢအဟံၣ်ဘျီဒီး မဆၢကတီၢ်မ့ၢ်ဘၣ်ဒီး အဝဲလဲၤလၢဖၠၣ် လဲၤဖီအီၣ်တ့ၤအီၣ်မူဘျီ လဲၤခွဲးလီၤလဲၤအိၣ်ယုာ်ဝဲ အဝဲ ပမ့ၢ်ဘၣ်တဲတဝီဖၠၣ်သ့ၣ်မ့ၢ်ဂ့ၤ နဲၣ်သ့ၣ်မ့ၢ်ဂ့ၤ လဲၤပိၢ်သကိးတဲသကိးယဲ ခွဲးလီၤဖၠၣ်ဒီး ပှၤန့ၣ်ပှၤ နီၢ်ဆံးခါဝဲ အဲၣ်တၢ်ဘူၣ်တၢ်ဘါ နီၢ်ဒိၣ်ဝဲအဲၣ်တၢ်ဘူၣ်တၢ်ဘါယဲနၤ မုၢ်ဂၤမုၣ်ကနီၤပှၢ်တဂၤန့ၣ် ဘျီပှၤ အသးယီစ့ဒုးအိၣ်ဒီးကန့ၣ်လီၤနၤ လၢကဟံၣ်ဖိဟံၣ်ဝၤတအိၣ်လၢၤဘၣ်န့ၣ် ပှၤ အဝဲက့ၤအိၣ်ဝဲဖဲန့ၣ်လီၤ တဲသကိးဝဲဒၣ်ဒီးနဲၣ်ဖိတပှဲၤဖိတဘျီ ပှၤဆၢကတီၢ်ဘၣ်လီၤလီၤဒုးဘၣ်လဲၤလီၤလီၤ. ဖဲန့ၣ်ဒုး အဝဲဃ့ဒၣ်တၢ်ခွဲးတၢ်ယာ်လၢတဝီဖိကလဲၤဆှၢအဝဲသ့ၣ်တဘျီကဒီးနီၤ. ဒီးတဲဘၣ်တဝီသးပှၢ်လီၤ တဝီသးပှၢ်ဒိၣ်ထီၣ်ကျိးလီၤဒုး တဝီသးပှၢ်မၢ အဝဲ တဝီဖိလဲၤဆှၢဝဲဒၣ် သီခါဖးဒိၣ်ဒီး အဝဲ မုၢ်ဂၤမုၣ်ကနီၤပှၢ်ဒီးနဲၣ်ဖိတပၤခံပၤ ဒီးတပှဲၤဖိတပၤခံပၤယါန့ၣ်မ့ၢ်နီၤ အဝဲမၢလီၤပှီၤတ့လီၤဝဲလီၤ. တၢ်လဲၤအိၣ်ဒုးသ့ၣ်ညါဘၣ်နီၤ တၢ်ဟးက့ၤတုၤလီၤ တယံၤတဘူးဒီးဟးက့ၤဒီးဘၣ်တနံၤလီၤဒီးနီၤ ဒ်လဲၣ်ဂ့ၤဒ်လဲၣ်ဂ့ၤ ဒီးနဲၣ်ဖိအိၣ်တ့ၢ်လၢလီၢ်ခံလီၤဒီး တၢ်နဲၣ်ဖိနီၤ အဝဲအီၣ်ဖၠၣ်တဝီခံဝီလီၤ အဝဲကဲအီၣ်သီခါယဲမးတယံၤန့ၣ်လီၤ. တၢ်နဲၣ်နာ်က့သ့ၣ်ကဲသီခါယဲလီၤမး တၢ်တမ့ၢ်လၢပှၤကညီ 17, 18 တမ့ၢ်ယဲ 20 တမ့ၢ်ယဲ တနီၤနီၤန့ၣ် မ့ၢ်လၢ 30 ဘျဲၣ် 40 အိၣ်ဒံးယဲန့ၣ်နီၤ. ဒီးအဝဲသ့ၣ်ဒုးဆ့ၣ်နီၤပၢဆှၢက့ၤဖၠၣ်သ့ဒ်ယဲမး သီခါဖးဒိၣ်ပာ်လီၤတဲက့ၤလီၤ. သီခါဖးဒိၣ်လဲၤ လဲၤအီၣ်က့ၤဖၠၣ်ဖဲန့ၣ်နီၤ လဲၤအီၣ်က့ၤဖၠၣ်ဖဲန့ၣ်လီၤ လဲၤသိၣ်လီၤသီလီၤဝဲဒၣ်မၤယူၤဝဲဒၣ်တၢ်ဘူၣ်တၢ်ဘါသ့ၣ်မတၤနီၤ. လဲၤအိၣ်လဲၤအိၣ်ဖဲန့ၣ်လီၢ်ခံလီၤဒီး ပှၤ မုၢ်ဂၤမုၣ်ကနီၤပှၢ်ဒီးသီခါန့ၣ် အိးထီၣ်ဝဲဒၣ်ကၠိယဲနီၤ အိးထီၣ်ဝဲဒၣ်ကတၢ်သိၣ်လိ ပှၤကသိၣ်လိဝဲဒၣ်ပယီၤကျိာ်နီၤ. ပှၤကသိၣ်လိဝဲဒၣ်ပယီၤကျိာ်ဖဲန့ၣ်လီၤဒီး ပှၤကညီကျိာ် ဒီးပှၤကညီကျိာ်ဒီးပယီၤကျိာ်မးခံခါမးနီၤ. ဒိအီၣ်ကျိာ် တဲဘၣ်တဝီသးပှၢ်လီၤ ဒိအီၣ်ကျိာ်လီၤဒုး ပှၤအိးထီၣ်ဒီးတၢ်မၤလိမၤဒိး ပှၤတဝီဖိသ့ၣ် သူၣ်စၢ်သးဘီၣ်သ့ၣ်တဖၣ်န့ၣ် ဟဲမၤလိတၢ် ဖဲအစးထီၣ်သီဒီး ဟဲညါဒီးမုၢ်ဒံးမုၢ်ပှၢ် ဖုဒံဖုပှၢ်ဒီးဖိဒံဖိသၣ်ဟဲကယၢ်ပာ်နီၤ ဟဲမၤလိ ပှၤမၤလိတၢ်တနံၤန့ၣ်ဒုး ပှၤနဲၣ်လီၤဘှံးနၤ တနံၤန့ၣ်ဘၣ်သိၣ်လိဝဲဒၣ်ပှၤ တနံၤကးကံကးခွ့ကးငဲငါကံငါမ့ၢ်ဒီးကးဒိၣ်ကးဂီၤ ပှၤတနံၤန့ၣ် အကွဲးလိဖးလိပှၤဒီနံၤလၢ မၤဝဲယါန့ၣ်ဒုး တနံၤန့ၣ် ဝဲယလီၤဘှံးကဲနီၤ ပှၤတၢ်လီၤဘှံးတၢ်က့ၤပာ်ဆူၣ်သးလီၤ ကဟဲဒုးဒိၣ်ထီၣ်က့ၤတဝီတဖျၢၣ်အံၤမးနီၤ. အဃိန့ၣ်ဘျီဒုး အဝဲမုၢ်ဂၤမုၣ်ကနီၤပှၢ်ဒီးသီခါ ဒီးနဲၣ်ဖိတပၤခံပၤအိၣ်ဖဲန့ၣ်လီၤဒုး ဂုာ်ကျဲးစၢးမၤဝဲယါန့ၣ် ဂုာ်ကျဲးစၢးမၤဝဲ မၤဝဲ မၤဝဲ ယါန့ၣ်လီၤဒုး ယဲတၢ်လဲၤပူၤကွံာ် တနံၤနံၤတသီသီ ယဲတနွံတလါ တဝီဖိသ့ၣ်တဖၣ်န့ၣ် သ့ကွဲးသ့ဖးထီၣ်က့နီၤ. ပှၤအံၤလီၤန့ၣ် အဝဲသိၣ်လိက့ၤဝဲလၢမ့ၢ်ဘၣ်လၢ မုၢ်နံၤဒိၣ်မုၢ်နံၤထီသ့ၣ်မတၤန့ၣ် ပဘၣ်ဘူၣ်တၢ်ဘါတၢ် ပဘၣ် အဝဲမၤဘူၣ်မၤဘါမ့ၢ်ဧါ လီၢ်ခံလီၤန့ၣ် မုၢ်ဂၤမုၣ်ကနီၤပှၢ်ဒီး အဝဲရဲၣ်ကျဲၤန့ၢ်ဝဲဖဲဖဲန့ၣ်နီၤ. အဝဲ ပှၤဘၣ်ဟဲကၠီၤစိန့ၣ် ပှၤအဝဲတဝီန့ၣ် အမ့ၢ်တအါဘၣ်ဆၣ်သနာ်က့န့ၣ် တနံၤန့ၣ် ဘၣ်ဟဲကၠီၤစိန့ၣ် ဒၢးသၢဖျၢၣ်န့ၣ် ပှၤလၢအဝဲဒၢးသၢဖျၢၣ်တယၤကွဲး ဒၢးသၢဖျၢၣ်တပၤန့ၣ်မး အဝဲဆီလီၤန့ၢ်ဝဲ တနံၤန့ၣ် အဝဲ ဒၢးသၢဖျၢၣ်အံၤကဘၣ်ဟဲကၠီၤဝဲစိ ဟဲကၠီၤတၢ်အိၣ်နီတမံၤဘၣ်ဆိ တဘၣ်နီတမံၤဘၣ် ပဟဲကၠီၤသ့ဟဲကၠီၤမၤဘၣ်န့ၣ်ဝံၤလီၤ. ပှၤတဝီဖိဖဲန့ၣ်ထံၣ်အီၤသီဘူၣ်သီခါလီၤဒီး အိၣ်ဒီးတၢ်ဘူၣ်တၢ်ဘါယဲန့ၣ် ကစၢ်သူၣ်ခုသးခုက့နၤဧၢ, တနီၤနီၤန့ၣ် လဲၤဃုအီၣ်ဃးအီၣ် တနီၤနီၤလဲၤ ခးအီၣ်ဆဲးအီၣ်ဒီးဒိးအီၣ် န့ၣ်မတၤဒီး ဘၣ်က့နီၤနီၤ သူၣ်အီၣ်ဖျးအီၣ်တၢ်မုၢ်တၢ်ဘိ ဒီးတဘျီဟဲကၠီၤဝဲဒၣ် သဲးသးလိာ် တဘျီဟဲသဲးသးလိာ်တပၤယၤ မ့မ့ၢ်လၢသီခါတပၤန့ၣ် အီၣ်သဲးသးလိာ်မးမးလီၤနီၤ. အဝဲန့ၣ်ဟီဒီး မုၢ်ဂၤမုၣ်ကနီၤပှၢ်တဂၤန့ၣ် သ့ၣ်ညါပအနံၤနၤဧၢ, ဖဲန့ၣ် မုၢ်ဂၤမုၣ်ကနီၤပှၢ်ဒီး ပှၤမ့ၢ်ဟဲကၠီၤစိသ့ၣ်မတၤလၢနဲၣ်ဖိ တပှဲၤဖိသ့ၣ်တဖၣ်န့ၣ်အီၣ် ဒီး အဝဲမုၢ်ဂၤမုၣ်ကနီၤပှၢ်သ့ၣ်အီၣ် မ့မ့ၢ်သီခါတပၤန့ၣ်ဒီး ကဖးဒိၣ်တဆ့ၣ်နီၤအါထိးဝဲဖဲအဝဲအလီၢ်န့ၣ်မးမးလီၤ. ဘျီန့ၣ် မ့မ့ၢ်မုၢ်ဂၤမုၣ်ကနီၤပှၢ်ဒီး မၤန့ၢ်ဝဲသီခါတဖးဒိၣ်အတၢ်ဒီး မၤန့ၢ်ဝဲသဲးသးလိာ်လီၤနီၤ. ဖီန့ၢ်ဝဲဒၣ်တၢ်သူတၢ်သၣ်သ့ၣ်မတၤ ယန့ၣ်မးနီၤ တၢ်ဒိးတၢ်လၣ်သ့ၣ်မတၤ မၤဝဲယန့ၣ် အီၣ်ဝဲယန့ၣ်နီၤ. ဘျီဒီးလဲၤပူၤကွံာ်တနံၤနံၤတနံၤနံၤပှၢ် ယံာ်ယံာ်ဘျီန့ၣ် လၢတဝီပူၤန့ၣ်နီၤ အဝဲ တဝီသးပှၢ်န့ၣ် ဟဲဟးဝဲဒၣ်လၢသီခါအအိၣ်န့ၣ် ပှၤ တဲဝဲဒၣ်သီခါ, ပ ပှၤတဲဝဲတၢ်လၢသီခါန့ၣ် အဝဲကဒုး အကၠီမုၢ်ဒုး မၤပကၠီၣ်သဲးမတၤသဲးသ့က့ၤမ့ၢ်ယၤတဲဝဲဒၣ်. သီခါတဲအီၤ နကမၤပကၠီၣ်မၤမတၤလဲၣ် တဲဝဲဒၣ် နသဝီတၢ် အမ့ၢ်ဘၣ်တဲဒၣ် တဘျီခီပလဲၤတၢ်က့ၤတၢ်လၢပှၢ်ပူၤသဲး တဘျီခီပပှၢ်ပအိၣ်တဝီအံၤ ပှၤကညီတအါဘၣ်ကဲ တဘျီခီတၢ်ဒူတၢ်ဃိၤအိၣ်က့ၤတဲဝဲဒၣ်. သီခါတဲအၢ မတၤဒုးအိၣ်ဒီး အဝဲအကျိးအကျဲကလဲၤဒၣ်ဝဲလီၤမး အၢ တဲဝဲဒၣ်သးလိၣ်ဘၣ်တၢ် အဝဲ တၢ်ဒီတဒၢက့ၤ အဝဲနမၤန့ၢ်စ့ၢ်ကီးသးပကၠီၣ်တဘိဝဲတဲဝဲဒၣ်. ဒီးသီခါန့ၣ် အဝဲပှၢ် အဝဲ ဒ်တၢ်သဝီသးပှၢ်ဃ့တၢ်လီၤဒီး အဝဲ ဘၣ်မၤန့ၢ်ဝဲန့ၣ် အဝဲ မၤန့ၢ်ဝဲအူဝဲဆူလီၤဝဲဒီးအသူၣ်အသးသဲးကနးနးလီၤပှၤ အဝဲ သဝီသးပှၢ်န့ၣ် ဟ့ၣ်လီၤဝဲသဝီသးပှၢ် ဟ့ၣ်လီၤဝဲသဝီသးပှၢ် သဝီသးပှၢ်သူလီၤပှၢ် သဝီသးပှၢ်တိၢ်ဘၣ်ယံၤလီၤပှၤ. ဖဲန့ၣ် အဝဲမ့ၢ်ပိၢ်တၢ်တဲတၢ် အဝဲမ့ၢ်ဒိထီၣ်ကျိာ် အဝဲမ့ၢ်လဲၤတၢ်က့ၤတၢ်သ့ၣ်မတၤ အတၢ်ဘၣ်ယိၣ်ဘၣ်ဘီ အတၢ်ပျံၤတၢ်ဖုးတအါဘၣ်နီၤ ပှၤဘၣ်ဂီၢ်ထီၣ်က့ၤနီၤ. ပှၤယံာ်ဘျီဒီး သီခါဖးဒိၣ်တပၤန့ၣ် အိၣ်ဖဲန့ၣ်လီၤဒီး မံၤဟူသၣ်ဖျါက့ၤနီၤ ယံာ်ဘျီ ပှၤအိၣ်ဖဲန့ၣ်လီၤ ယံာ်ဘျီဒီး ပှၤသ့ၣ်တဖၣ်န့ၣ် တအါကိၢ်လၢသရၣ်ဖဲန့ၣ် ဟဲအါကိၢ်အါလၢသီခါနီၤ. တမံၤတမံၤဟဲလၢသီခါအိၣ်နီၤ. အတၢ်နာ်က့ မ့မ့ၢ်လၢအဝဲသ့ၣ် ကံၢ်တၢ်ကါတၢ်မ့ၢ်ဂ့ၤလၢအီၣ်ဃုာ်အီၣ်ဃဲၤသ့ၣ်မတၤ ပတဲတၢ်ကၠူၣ်န့ၣ်ဒီး အဝဲသ့ၣ်အါကိၢ်ဝဲ ကၢ်ဆီဃံယၤမတၤ တကၠူၣ်န့ၣ်ဒီး အဝဲသ့ၣ်အါကိၢ်ဝဲအသရၣ်န့ၣ်နီၤ. ဖဲန့ၣ်ဘျီဒီး တၢ်ဘူၣ်တၢ်ဘါဒုးလဲၤထီၣ်လဲၤထီက့ၤနီၤ. တဘျီဘျီဒီး ပှၤသဝီလၢဃၣ်ဃၢၤနၢ်ဟူဘျီဒီးဟဲက့ၤနီၤ. ဘျီန့ၣ်ဟဲ ဘူၣ်ထီၣ်ဘါထီၣ်ဝဲ အဝဲသီခါဖဲန့ၣ် မ့ၢ်ဂ့ၤဘျီလီၤဒီး ဘျီတခီဒီး ဟဲဒီး ဃ့ဝဲဒၣ်ကဲသိးပကၠီၣ်သ့ဧါ မတၤဒုသ့ဧါ, တဘျီတခီဒီးဃ့န့ၢ်ဝဲဒၣ်ကဲသိး သီခါကမၤလိအီၤလၢတၢ်အူတၢ်ပီၢ်သ့ဧါ မတၤဒုသ့ဧါ ဖဲန့ၣ် သီခါန့ၣ်သိၣ်လီၤသီလီၤဘျီ မၤလိပၠးဒဲးလံာ်ဒဲးလဲၢ်သ့ၣ်မတၤဖဲန့ၣ်လီၤဒီး သဝီန့ၣ်လဲၤထီၣ်လဲၤထီက့ၤက့ၤနီၤ ပှၤ မံၤဟူသၣ်ဖျါထီၣ်က့ၤနီၤ သဝီတဖျၢၣ်န့ၣ်လီၤန့ၣ် ယံာ်ယံာ်ဘျီန့ၣ် ပှၤမံၤဟူသၣ်ဖျါထီၣ်ဘျီဒီး ပှၤမုၢ်ဂၤမုၢ်ကနီၤပှၢ်တဂၤန့ၣ်လီၤဒီး ယံာ်ယံာ်ဘျီဒီး အဝဲသးယီစ့အိၣ်ဘၣ်တၢ်တကျါန့ၣ် ပှၤအဝဲသးယီစ့အိၣ်ဘၣ်တပှၢ်နၤ အသးယီစ့အိၣ်ဘၣ်တၢ်ဘူၣ်တၢ်ဘါန့ၣ် တုၤဒၣ်လဲာ်န့ၣ် ပှၤတဂၤန့ၣ် တၢ်ခဲလၢာ်ခဲဆ့န့ၣ် ကဲသိးလီၤဂာ်လၢအဝဲအဂီၢ်န့ၣ် ဝဲဖျီသးဒီး တၢ်တခါန့ၣ်လီၤနီၤ. လၢအဂီၢ်ဒီး အဝဲဘျီန့ၣ်ဒီး အဝဲပိၢ်သကိးတဲသကိးဝဲဒၣ်ဒီး သဝီသးပှၢ်ဖဲန့ၣ်လီၤဒီး သဝီဖိလၢအဘူးဒီးသဝီဖဲန့ၣ်တဖျၢၣ်န့ၣ် ဟဲဟးလီၤဒီး ဘၣ်လဲၤသူၣ်ထီၣ်ဖၠၣ်ဖဲန့ၣ်တဖျၢၣ်ဒီးအသုတဲဝဲဒၣ်န့ၣ်နီၤ. ဒီးသဝီသးပှၢ်တဲသုအိၣ်ဖဲမးတယံာ်ဒံး အိၣ်ဆိးဘၣ်စၢၤဘၢဘၢ လၢလီၢ်ခံဒီး အဝဲမ့ၢ်လိၣ်လီၤဒီး အဝဲကဟဲဃ့ပှၤကဟဲတဲပှၤလီၤမး တဲဝဲဒၣ်ကန့ၣ်မး. မ့ၢ်ဟဲဒီး ဒ်လဲၣ်ဂ့ၤဒ်လီၢ်ဂီၤအံၤဧါနီၤ မ့ၢ်လိၣ်ဘၣ်ပှၤမးဒီး မ့ၢ်ဟဲတဲပှၤမးဒီး အဝဲကဒီး ပကလဲၤမၤစၢၤအီၤမးနီၤ. ဘၣ်ဆၣ်သနာ်က့ဒီး ခဲပကရ့လီၤဒုးဆိဘၣ်စၢၤလိာ်သးမးနီၤ. သီခါတဲမၤဘၢဘၢချုးလဲၣ် တကးမုၢ်ပှၢ်တဲဝဲဒၣ် မၤဘၢဘၢချုးလီၤ. ဖဲလီၤလၢလီၢ်ခံလီၤန့ၣ် ပှၤတဘျီဘျီမုၢ်ကနီၤ ဖိသၣ်ခွါသ့ၣ်မၤဘူၣ်မၤဘါန့ၣ် ဖိသၣ်ဒိၣ် ဖဲလၢဒဲးမိၢ်ဒဲးပၢ်ဒဲး ဖိဒဲးလံၤဟဲမၤဘူၣ်မၤဘါပှၤတဘျီန့ၣ်ဒုး တၢ်သူၣ်ဝံၣ်သးဆၢသ့ၣ်မတၤသီထီၣ်က့ၤနီၤ. ဖဲန့ၣ်သဝီတဖျၢၣ်န့ၣ်အပူၤန့ၣ် တၢ်သူၣ်ဝံၣ်သးဆၢသ့ၣ်မတၤသီထီၣ်မ့ၢ်ဝံၤလီၤဒီး ပှၤအဝဲ တၢ်ဟူးတၢ်ဂဲၤသ့ၣ်မတၤအိၣ်ထီၣ်က့ၤနီၤ. ဖဲန့ၣ်လီၤန့ၣ် သဝီသးပှၢ်ဒုးကွၢ်ဝဲဒၣ် ပှၤမုၢ်ကနီၤပှၢ်တဂၤအံၤဒီး အဝဲသီခါတပၢ်အံၤဒီး န့ၢ်ဖိ ဖဲဒီးဟဲမၤန့ၢ်ယသဝီဒီး ပှၤတၢ်လဲၤထီၣ်လဲၤထီ ပှၤယ စံးဘျုးဘၣ်အဝဲသ့ၣ်ဒိၣ်မးနီၤ. မ့ၢ်ဝံၤဘျီဒီး တၢ်သူတၢ်သၣ်သ့ၣ်မတၤမ့ၢ်အိၣ်န့ၣ် ပှၤလဲၤကၠီၤဝဲလၢဖၠၣ်န့ၣ်နီၤ. ဘျီ ဖဲန့ၣ်ဒူဖိသဝီဖိသ့ၣ်တဖၣ်န့ၣ် သ့ၣ်ညါထီၣ်က့ၤတၢ်ဘူၣ်တၢ်ဘါတၢ်မၤဂ့ၤတၢ်သ့ၣ်မတၤနီၤ. တၢ်အ့ၣ်လိာ်ဆိးက့သ့ၣ်မတၤတဖၣ်န့ၣ်ဒုးတအိၣ်အါတက့ၢ်ဘၣ်နီၤ. မ့ၢ်လၢညါခါဒုးပှၤ မၤမ့ၢ်တဂ့ၤဘၣ်ပှၤ မ့ၢ်မ့ၢ်သံမ့ၢ်ပှၢ်လီၤန့ၣ် မ့ၢ်ပာ်ဒ့ၣ်ပာ်ကမၣ်လိာ်သးနီၤ. ဖဲဘျီန့ၣ် ပှၤသဝီဖိသ့ၣ်န့ၣ် ဘူၣ်တၢ်ဘါတၢ်ဃူမး ဖဲန့ၣ်နီၤ. ဘျီန့ၣ်ဒုး အဝဲ သဝီဖျၢၣ်အံၤဒုး လဲၤတၢ်လဲၤထီၣ်လဲၤထီဒီးတၢ်ဘၣ်လီၢ်ဘၣ်စးဒုးအိၣ်ထီၣ်ဖးဒိၣ်လံနီၤ. ဖဲန့ၣ်ဒုး သီခါတပၢ်န့ၣ်လဲၤအီၣ်ဖၠၣ်ဖဲန့ၣ်ဒုး ပှဲၤထီၣ်လံယ့ၣ်နီၤ. တနံၣ်ခံနံၣ်ဝဲဝဲဖဲန့ၣ် ပှၤမၤတၢ်တနံၣ်ခံနံၣ်န့ၣ် သ့ၣ်ညါတၢ်နီတမံၤဒံးဘၣ်နီၤ. အိၣ်ဂၢၢ်ဆိးကျၢၤဝဲဒီးဖဲန့ၣ် အိၣ်ဒီးဖဲန့ၣ်ပှၤ ဒိၣ်ထီၣ်ဒိၣ်ထီၣ်ဒံးနီၤ. အိၣ်ဝဲန့ၢ်ဝဲတုၤလၢ 4 နံၣ် 5 နံၣ်လီၤဒုး ပှၤတၢ်ဘၣ်ဂီၢ်ဖီးဒ့ဒီးဖဲန့ၣ် နဲၣ်ဖိအတပှဲၤဖိအသ့ၣ်တဖၣ်ဒီး အကိၢ်ထီၣ်ဝဲသ့ထီၣ်လံ. ဒီးဝဲကပာ်တ့ၢ်ဒီးဖဲန့ၣ်ဒီးလီၤ. ဆိကမိၣ်ဝဲဒ်ကလဲၤလီၤသဝီလၢအဂၤတဖျၢၣ်ဒီးနီၤ. ကလဲၤလီၤသဝီလၢအဂၤတဖျၢၣ်ဒီးဘျီဒုး ပိၢ်သကိးတဲသကိးဝဲဒၣ်ဒီးသဝီသးပှၢ်ဒီးနီၤ. သဝီသးပှၢ်တဲဝဲဒၣ်ဒုး ပတချုးလဲၤတူၢ်ထီၣ်န့ၣ် အဝဲသ့ၣ်ဖီလဲၣ်ဖၠၣ်ဒံးဘၣ်ဒီး ပဘၣ်တဲသကိးဒၣ်ဒီး ဒူခိၣ်သဝီနၢ်ဖဲန့ၣ်က့နီၤ. အခိၣ်ဃိန့ၣ်ဒုး ဖုနဲၣ်လဲၤတဂၤဃီဒုး အစ့ၣ်တပျ့ၢ်ဘၣ်နီၤ. ဆိကမိၣ်ဒုး တမ့ၢ်သဝီအယံၤယဲၢ်ဘၣ် ပလဲၤတမုၢ်ထူၣ်ဒုးတုၤလီၤဒုး အဝဲဒုး ယဘၣ်လဲၤဂုာ်က့ၤလီၤနီၤ, ယကလဲၤအိၣ်သကိးကွၢ်ယၤနီၤ, တချုးဝဲယဒုးဒံးဘၣ်အခါနီၤ, တချုးပလဲၤရဲၣ်လဲၤကျဲၤန့ၢ်အဝဲသ့ၣ်, တချုးပလဲၤမၤန့ၢ်အဝဲသ့ၣ်, တချုးပလဲၤ တ့ထီၣ်ဘှီထီၣ်န့ၢ်အဝဲသ့ၣ်ဒံးဘၣ်နီၤ, ပလဲၤလၢခီၣ်ယတၢ် ပလဲၤလၢခီၣ်လဲၤလၢလ့ၣ်တဝီ မုၢ်ထူၣ်မုၢ်ဃ့ဖဲန့ၣ် ပာ်လီၤယၤန့ၣ် မုၢ်ဃ့လီၤ 2 နၣ်ရံၣ်ဒီးယၤန့ၣ်နီၤ, ကဘၣ်ဖဲန့ၣ်နီၤ. အဃိန့ၣ်ဒီး ခဲအံၤဒုးနီၤ, ယပူဖိဒုး ပကပာ်ကတီၢ်ဆိပာ်စၢၤဖဲအံၤလီၤနီၤ, ပကစဲးတဲလီၤလၢညါတကုၢ်ဒီးခဲကိးဒီးနီၤ, ပူဖိခဲဒုး ပကမၤဆိပာ်စၢၤဖဲအံၤလီၤ. ဝံသးစူၤဒီပုၢ်ဝဲၢ်ဧၢနီၤ, ယတၢ်တချုးတဒါဘၣ်အိၣ်က့ၤနီၤ, အဃိန့ၣ်ဒီး မ့ၢ်အဲၣ်ဒိးနၢ်ဟူဒီး ယပူလၢအစဲးလၢညါတကုၢ်ဒီး ယကစဲးတဲက့ၤဒီးလၢအဝဲ ခဲမုၢ်ဆ့ၣ်ဒီးနီၤ, ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, တနံၤညါဒီး ပကတဲဆိပာ်စၢၤလၢမုၢ်ဂၤမုၢ်နီၢ်ပှၢ်ဒီး အဝဲဖုသီခါတပၤအံၤဒုး လၢအဝဲလဲၤသ့လဲၤသူၣ်ထီၣ်ဝဲ ဖၠးဝဲဖဲတဝီအသီတဖျၢၣ်ဒုး ဝံၤထီၣ်ဒီးအဝဲတၢ်လဲၤထီၣ်လဲၤထီအိၣ်လီၤလံပၢ်, နာ်က့လၢတဝီခိၣ်ဝီဃၢၤဖဲန့ၣ်အိၣ်ဒံးဒီး အစဲးလၢဆူမဲာ်ညါဒုး ပကသ့ၣ်ညါဘၣ်အိၣ်ဒံးနီၤ, ဒီးတၢ်ကမၤအသးဒီးမုၢ်ဂၤမုၢ်နီၢ်ပှၢ်တဂၤဖဲ အဝဲပာ်လီၤတဲာ်ဝဲအဒဲဟီၣ်ခိၣ်ခါန့ၣ် ဒ်လဲၣ်နီၤ, ဒီးဖုသီခါတဂၤအံၤနာ်က့ဒီး မ့ၢ်ဖုသီခါကလွဲၤဆိဧါ, မုၢ်ဂၤမုၢ်နီၢ်ပှၢ်တဂၤကလွဲၤဆိဧါဒီး ပတဲတဘၣ်ဒံးဘၣ်နီၤ, အဃိန့ၣ် ပကခိးကနၣ်သးကွၢ်, ဒီးတၢ်ဂ့ၢ်ဒုးကလဲၤပိာ်ထွဲသးဆူမဲာ်ညါအိၣ်ဒံးနီၤ, အဝဲတၢ်ဂ့ၢ်ဒုးပူၤကွံာ်ဖးယံာ်ဖးထၢလံ, မ့ၢ်လၢပဖုသ့ၣ်တဲပၠးက့ၤပှၤအဆၢကတီၢ်လီၤနီၤ, အဃိန့ၣ် ပခိးဒိကနၣ်က့ၤလၢအလီၢ်ခံတဘျီဒီးနီၤ, အလီၢ်ခံတကူဒီး အဝဲဟီဒုး သုကနၣ်မ့ၢ်မုာ်ဟီဒုး ဝံသးစူၤ subscribe စၢၤ အဝဲပ YouTube channel ဖိက့ၤနီၤ, မ့ၢ်ဝံၤဘျီဒီး like စၢၤ share စၢၤလိာ်သးက့ၤနီၤ, ဒ်လဲၣ်ဂ့ၤဒ်လီၢ်ဂီၤ တမ့ၢ်လၢပကမၤအီၣ်ဘၣ်နီၤ, ဘၣ်မနုၤအဃိလဲၣ် ပမ့ၢ်ထံၣ်လၢသု like ဒီး အဝဲပတဲအသ့ၣ် ပကလုၢ်မ့ၢ်တမုာ်ဘၣ်ဆၣ်သနာ်က့န့ၣ် ပသ့ၣ်ညါလၢပဒီပုၢ်ဒီဝဲၢ်ဒိကနၣ်စၢၤပှၤဟ့ၣ်ဂံၢ်ဟ့ၣ်ဘါပှၤအိၣ်ဒံးမးနီၤ, သုမ့ၢ် share စၢၤပှၤသ့ၣ်မတၤ မ့ၢ်လၢပှၤဒိကနၣ်ဒၣ်ဝဲကမုာ်ကအိၣ်ယါနီၤ, မ့မ့ၢ်လၢသုမ့ၢ် subscribe ဟီဒုးဂ့ၤတမံၤအီၤ သုဟ့ၣ်ဂံၢ်ဟ့ၣ်ဘါပှၤလၢ အဝဲတၢ်ဆီၣ်ထွဲမၤစၢၤက့ၤမးနီၤ, တမ့ၢ်လၢပတိာ်ပာ်လီၤသးလၢပကမၤအီၣ်အဝဲ YouTube ဖိတမ့ၢ်ဘၣ်, ပတိာ်ပာ်လီၤလၢပကနီၤလီၤခီလီၤဘၣ်လိာ်သး ပတၢ်သ့တၢ်ဘၣ်ဒီးပတၢ်ထံၣ်ပတၢ်သ့ၣ်ညါတဂၤဒီးတဂၤန့ၣ်လီၤနီၤ. အဃိအဝဲအံၤ ပကပာ်ကတီၢ်ဆိပာ်စၢၤဖဲအံၤနီၤ, ဒီးလၢလီၢ်ခံတနံၤမးဒီး ပကတဲန့ၢ်သးလၢအသီတကုာ်လီၤန့ၣ်လီၤ. တၢ်ဘျုးနီၤ.